ဂီၤနံၤဟါနၤလၢအဂ့ၤ ကိးနီၢ်ဂၤဒဲး ကီၢ်သူလ့ၤဖိမုၣ်ဖိခွါလၢဟီၣ်ခိၣ်တဖျၢၣ်အံၤအဖီခိၣ်ခဲလၢာ် ပသးအိၣ်ဆၢဂ့ၤဆၢဝါလိာ်သကိးပသး အိၣ်မုာ်ဆိးပၢၤကိးနီၢ်ဂၤဒဲးန့ၣ်တက့ၢ်. တနံၤညါအံၤဒီး ပူၤကွံာ်ဝဲဒၣ်တသီလံ လါအီကူး 12 သီ, ပူၤကွံာ်ဝဲဒီးကနုာ်ဒၣ်ဆူလါအီကူး 13 သီလီၤ. ဒီးမ့မ့ၢ်လၢ လါခူအီၤဒီးကမ့ၢ်ဝဲဒၣ် 15 သီ, 2765, မ့မ့ၢ်လၢကီၢ်လါနံၣ်အီၤန့ၣ်ဒီး လါအီကူး 13 သီ 2026 န့ၣ်လီၤ. ဒီးပတၢ်ဂ့ၢ်မိၢ်ပှၢ်ဒ်ပအဲၣ်ဒိးတဲတၢ်ပှၤကညီအဂ့ၢ်အကျိၤန့ၣ်လီၤ. ဒီးပအဲၣ်ဒိးတဲက့ၤစ့ၢ်ကီးဘၣ်ဃးဒီးလါအီကူး 12 သီ, ဒီးတၢ်သံကွၢ်ဝဲဒၣ်အါမးလၢဘၣ်ဃးလၢ GOK ကီၢ်သူလ့ၤတဖုဒီးမၤလၤကပီၤဝဲဒၣ် မၤထူရၤမုၢ်နံၤပှဲၤထီၣ်ဝဲဒၣ် 78 နံၣ်လံ, မ့ၢ်အလဲၤမၤန့ၢ်ဝဲဖဲလဲၣ် အလဲၤဒုးတၢ်ဖဲလဲၣ် အလဲၤ ဒီးဟဲကဲထီၣ်မဟါတနံၤလီၤဒီး အမၤထူရၤအါန့ၢ်ဒံး KNU ဒံး, တၢ်ဂ့ၢ်တခါအံၤအဃိဒီး ပကတဲစ့ၢ်ကီး, အဃိဒီးတဟါညါအံၤ ပအိၣ်ဒီးတံၤသကိးယဲၢ်, အဃိန့ၣ်ဒီး ပတၢ်ဂ့ၢ်မိၢ်ပှၢ်ဒီး ပကတဲပှၤကညီဂ့ၢ်ဝီဒီး ပကဒုးနၢ်ပၢၢ်က့ၤဘၣ်ဃး မၤထူရၤမုၢ်နံၤ ပှၤတဲဝဲမၤထူရၤမုၢ်နံၤဒီးအါဂၤလံ, ယၤစ့ၢ်ကီးန့ၣ်က့ ယဟံးန့ၢ်တၢ်ဆၢကတီၢ် ဒီးယကတဲအီၤဒ်အအိၣ်လၢလံာ်ပူၤလဲၢ်ပူၤဒီးတၢ်ကွဲးဝဲ ဟီၣ်ခိၣ်ပာ်လီၤဝဲအသိးန့ၣ်လီၤ. အဃိန့ၣ်ဒီး တချုးလၢပလဲၤတၢ်တဲသကိးဒံးဘၣ်န့ၣ် ပသးအိၣ်တူၢ်လိာ်ဒီးကွဲမုာ်က့ၤ ကီၢ်သူလ့ၤခိၣ်နၢ်မိၢ်ပၢ်သရၣ်သမါ တံၤဖိသကိးဖိခဲလၢာ်ခဲဆ့ ဆူကီၢ်သူလ့ၤ Direction Reconciliation Center ကဒီးအသီတဘျီန့ၣ်လီၤ. အဆိကတၢၢ်ဒီး ပအဲၣ်ဒိးတဲလၢ သးခုလၢထံၣ်ဘၣ်နၤ သီကဒီးတဘျီလီၤ တံၤသကိးယဲၢ် မ့ၢ်ယဲစ့ၢ်ကီးဒ်န့ၣ်စ့ၢ်ကီးလီၤ. ဝဲဒီးတဟါညါဂၤနဒိၣ်တၢ် တဟါညါဂၤနဒိၣ်တၢ်ဂ့ၤတၢ် ဂၤနညါဘီၣ်လီၤလဲၣ်, ဝဲဒၣ် ဒ်လဲၣ်လီၤလီၤ. ဘၣ်ယၤ မ့ၢ်ကပှၤဂၤနဖျါညီဝါပူၤကလာ်ဒီး ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် တၢ်ဂ့ၢ်ခိၣ်တီဒ်သိးယတဲမုၢ်ကၢၢ်နၤ ပကတဲပှၤကညီဂ့ၢ်ဝီ ဘၣ်မနုၤလဲၣ် ပထံၣ်ဘၣ် မၤထူရၤမုၢ်နံၤလၢလံာ်ဟဲထီၣ်လၢဖုဘီဝဲၢ် ဟဲထီၣ်လၢပတၢ်အိၣ်ဒီး ပတဲဝဲဒၣ်ထံသဘျ့ကီၢ်သဘျ့လီၤ. နာ်က့ကီၢ်သူလ့ၤထံသဘျ့ကီၢ်သဘျ့ခါန့ၣ်ဒီး ပတထံၣ်ဘၣ် ပှၤတဲအီၤ ကြီကယၤအိၣ်ဒၣ်လၢ ကီၢ်သူလ့ၤပဒိၣ်တဖုန့ၣ်ဒီး အဝဲပာ်ဖျါထီၣ်ဝဲ ကီၢ်သူလ့ၤထံသဘျ့ကီၢ်သဘျ့ နာ်က့မ့ၢ်ကွၢ်လၢပှၤလၢအအိၣ်လၢန့ၣ်တပၤန့ၣ် ပကမၤတုၤလၢပန့ၢ်က့ၤတၢ်သဘျ့ ပထံပကီၢ်တၢ်သဘျ့ တၢ်ခွဲးတၢ်ယာ် ထံကီၢ်ဖဲလဲၣ်တဘ့ၣ် ဒီးတယၢၤထီၣ်ဝဲမ့ၢ်သး ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ်န့ၣ် ဝဲ တဟါညါအံၤန့ၣ် ပတၢ်ဂ့ၢ်မိၢ်ပှၢ်ဒီး ပကတဲသကိးတၢ်ဝဲန့ၣ်လီၤ. အဃိတချုးလၢယဟံးနၤတၢ်ဆၢကတီၢ်န့ၣ် ယအဲၣ်ဒိးတဲဆိဝဲဒၣ် ဘၣ်ဃးဒီးမၤထူရၤတစဲးဖိနီၤ အဝဲဒၣ်တၢ်တခါန့ၣ် ယအဲၣ်ဒိးတဲဝဲဒၣ်ဒ်န့ၣ်လီၤ. မုၢ်မဆါတနံၤညါအံၤန့ၣ်ဒီး ပှၤလၢအမၤလၤကပီၤဒံးဝဲဒၣ်မၤထူရၤ ဒီးအိၣ်လၢထံကီၢ်ဟီၣ်ခိၣ်ချၢဝဲန့ၣ် အါန့ၢ်ဒံးအဘ့ၣ် 30 ဒံး, ဒီးတဘ့ၣ်ဒီးတဘ့ၣ်န့ၣ် အမၤထူရၤန့ၣ် ပာ်ဝဲဒၣ်အခီပညီတဒ်သိးဘၣ်. တနီၤနီၤန့ၣ်သံဝဲဒၣ်လၢတၢ်ဘူၣ်တၢ်ဘါ, ဒီးတနီၤနီၤန့ၣ်သံဝဲဒၣ်လၢ politics, တဲဝဲဒၣ် more than 30 countries around the world observe with Martyrs' Day, Martyrs' Day. အခီပညီဒီး တနီၤနီၤန့ၣ် ထံဖိကီၢ်ဖိတနီၤဘၣ်တၢ်မၤသံမၤဝီ တဲဝဲဒၣ်, တဲဝဲဒၣ် တနီၤနီၤန့ၣ်သုးမုၢ်သံၣ်ဘိ သံဝံၤလၢတၢ်ဒုးပျီ, ဒီးတနီၤနီၤပှၤလၢအသံဝဲဒၣ်လၢ politics, တနီၤနီၤန့ၣ် အသံဝဲဒၣ်လၢထံရူၢ်ကီၢ်သဲး, ဒီးတနီၤသံဝဲဒၣ်လၢထံသဘျ့ကီၢ်သဘျ့, တနီၤနီၤသံဝဲဒၣ်လၢအတၢ်နာ်ဝဲဒၣ်တၢ်ဘူၣ်တၢ်ဘါ, အဝဲဒၣ်တၢ်သ့ၣ်တဖၣ်အံၤခဲလၢာ်ခဲဆ့ ဒိးသန့ၤအပှၤလၢတဂၤတဂၤ ခိၣ်နၢ်တဂၤတဂၤတၢ်သံဝဲန့ၣ် တၢ်ပာ်ပနီၣ်ဒံး ပှၤဒူပှၤဃိၤန့ၣ်လီၤ. ဒီးထံကီၢ်လၢတၢ်ပာ်လီၤသ့ၣ်တဖၣ်ဒီး ဒီဒူၣ်ဒီထၢနၤ, ဒီဒူၣ်ဒီထၢလၢကျါန့ၣ် ပာ်စ့ၢ်ကီးဝဲဒၣ်ဒီးကီၢ်ပယီၤ, ကီၢ်ပယီၤန့ၣ်လီၤ. ဘၣ်မနုၤလဲၣ် ထံကီၢ်ဖဲဒီးပာ်ဖျါထီၣ်ဝဲဒၣ်အဘ့ၣ် 40 ဘျဲၣ်နာ်က့ဒီး ယတယၢၤထီၣ်ကိးဘ့ၣ်ဒဲး နာ်က့ဒီး ယအဲၣ်ဒိးတဲဝဲဒၣ် ကီၢ်ပယီၤတစဲးဖိ ကီၢ်ပယီၤ ပကိးဒၣ်လၢ Burma မ့တမ့ၢ် Myanmar, ပကီၢ်သူလ့ၤဒ်ဖဲတအိၣ်ဒံးဘၣ် နာ်က့ဒီးကီၢ်သူလ့ၤဒီးယဖၢလီၤလံ, ခါဆူညါတနံၣ်ဒ်မ့ၢ်ကဲဖျါထီၣ်တဖျါထီၣ်, ကီၢ်သူလ့ၤဒီးယပာ်အီၤလၢ အဝဲဒၣ် ပတတဲသကိးဘၣ်ဒီး ကီၢ်သူလ့ၤပဒိၣ်ပပှၢ် ခီဖျိလၢယထံၣ်ဝဲဒၣ် ယဆှၢကွၢ်ဒီးဖျါဝဲဒၣ်လၢ ထံကီၢ်ပယီၤတခါလီၤအဃိန့ၣ် ယကွဲးဒီးလၢကီၢ်သူလ့ၤန့ၣ်ဒီး လၢလါအီကူး 12 သီ 1950, နာ်က့ဒီးပမ့ၢ်ကွၢ်လၢကီၢ်သူလ့ၤပဒိၣ်မၤဝဲအံၤန့ၣ်န့ၣ် အစးထီၣ်ဟံးဝဲဖဲလဲၣ်န့ၣ် ပကတဲသကိးန့ၣ်လီၤ. ပမ့ၢ်ကွၢ်လၢ Myanmar တၢ်ဂ့ၢ်တၢ်ကျိၤန့ၣ် Martyrs' Day န့ၣ်န့ၣ် လၢလါယူၤလံ 19 သီ, ဒီးအဝဲဒၣ် အတၢ်သံအဂ့ၢ်အကျိၤန့ၣ် ခီဖျိလၢ ပှၤကီၢ်ပယီၤဖိခွံဂၤ ဘၣ်တၢ်မၤ အဝဲဒၣ်လၢအလီၢ်ကီဒၣ် Independence Day ဘၣ်တၢ်ခးသံအီၤ, တဲဝဲဒၣ် ပှၤခွံဂၤ ပှၤကီၢ်ပယီၤဖိခွံဂၤလၢအဂဲၤလိာ်ဝဲဒၣ်ထံသဘျ့ကီၢ်သဘျ့ ဘၣ်တၢ်မၤသံအီၤ ပသ့ၣ်ညါဝဲဒၣ်လၢအမ့ၢ်ဝဲဒၣ် အောင်ဆန်း န့ၣ်လီၤ. အဃိန့ၣ်ဒီး ထံကီၢ်ဂၤဒီးပတတဲလၢၤဘၣ်, ထံကီၢ်ဖဲတအိၣ်ဝဲဒၣ် China မ့ၢ်ဒီး Eritrea, India မ့ၢ် Lebanon မ့ၢ် Libya မ့ၢ် Afghanistan, Malaysia, Mali, Nepal, Netherlands, Pakistan တခါတခါဒၣ်ဝဲ, အမဲရကၤစ့ၢ်ကီး, အမဲရကၤဒီးအဝဲလၢပျၢၤန့ၣ် ကိးမၤတံၢ်နာ်က့ ဆီတလဲက့ၤဝဲဒၣ်လၢ Memorial Day, ခီမ့ၢ်ဒီး ပှၤလၢအသံတ့ၢ်ဝဲဒၣ်လၢတၢ်ဒုးတၢ်ယၤအပူၤမ့ၢ်ဂ့ၤ, အဝဲဆီတလဲ Panama မ့ၢ်ဂ့ၤ, South Korea, South Sudan, Syria, Congo, Tanzania, Turkey, Uganda, United Arab, United States, Vietnam, ထံကီၢ်ကျါန့ၣ် အပာ်ခဲလၢာ်နာ်က့ဒီး ဒ်သိးပတဲအတိၢ်န့ၣ်န့ၣ် မ့ၢ်ကပတဲလၢခိၣ်တီပှၤတဂၤတဂၤပာ်ပနီၣ်ဝဲအခီပညီတဒ်သိးဘၣ်. ဝဲပတၢ်ဟီန့ၣ်န့ၣ် ပှၤကညီန့ၣ် ပပာ်ပနီၣ်လၢ မၤထူရၤလၢမ့ၢ်ဒီးကီၢ်ခိၣ်စီၤဘးအူကၠံ, မ့ၢ်ပှၤတဂၤလၢဆီၣ်ထွဲထံသဘျ့ကီၢ်သဘျ့, ဘၣ်မနုၤလဲၣ် မၤထူရၤန့ၣ် တမ့ၢ်ထဲထံသဘျ့ကီၢ်သဘျ့အဂီၢ်ဘၣ်. ပှၤလၢအသံလၢတၢ်ဘူၣ်တၢ်ဘါ, ပှၤလၢအသံလၢအတၢ်စူၢ်တၢ်နာ်ဒၣ်ဝဲ, ပှၤလၢအသံလၢ ခီဖျိ ဒီးပှၤသ့ၣ်တဖၣ်အါတက့ၢ်ကဲခိၣ်ကဲနၢ် သံလၢတၢ်ဒုးတၢ်ယၤပူၤလၢထံရူၢ်ကီၢ်သဲးမ့ၢ်ဂ့ၤ, ကဲမ့ၢ်ဒၣ်ပတဲ သ့ၣ်နီၣ်လိာ်သးဘၣ်ဝဲဒၣ် မၤထူရၤအခီပညီစံးတၢ်န့ၣ်မ့ၢ် တမ့ၢ်ထဲ ပှၤဒုးတၢ်ပှၤခးကျိတခါဘၣ် ကဲမၤထူရၤတမ့ၢ်ဘၣ်. အဝဲန့ၣ်ပအဲၣ်ဒိးဒုးသ့ၣ်ညါဝဲဒၣ်, အဝဲအိၣ်ဝဲဒၣ်လၢလံာ်ပူၤလဲၢ်ပူၤဒီးတၢ်ကွဲးလီၤတၢ်ပာ်လၢဟီၣ်ခိၣ်ဒီတဖျၢၣ်ညါ, ပှၤဖးဝဲသ့ကိးနီၢ်ဒဲး ပှၤကွၢ်ဝဲသ့ကိးနီၢ်ဂၤဒဲးန့ၣ်လီၤ. ကဲ ပကဲက့ၤကဒါလၢ KTLA လၢ GOK မၤဝဲန့ၣ်န့ၣ် အတၢ်အိၣ်ဝဲဒၣ်လၢ 78 နံၣ်, ဘၣ်မနုၤ 78 နံၣ်လဲၣ်န့ၣ် ပသံကွၢ်အံၤခိၣ်နၢ်ဒိၣ်ထီန့ၣ်ဒီး တဲဝဲဒၣ်ဒ်အံၤန့ၣ်လီၤ. တမ့ၢ်လၢပစးထီၣ်ဟံးအီၤဖဲ စီၤဘးအူကၠံသံဘၣ်. နာ်က့ဒီးပသ့ၣ်ညါစီၤဘးအူကၠံဒီးမ့ၢ်ဝဲဒၣ် Christian, ပှၤလၢအန့ၢ်ဝဲဒၣ်ခရံာ်ဒံးအနီၢ်ကီၢ်တဂၤ ဘၣ်မနုၤလဲၣ် အဝဲမ့ၢ် ပှၤတဂၤလၢအဂဲၤဆၢထၢၣ်လၢထံသဘျ့ကီၢ်သဘျ့ လိၤလိၤဖျိဖျိဖျါဖျါအဃိန့ၣ်ဒီး အဝဲဒၣ်ဘၣ်တၢ်ပာ်ပနီၣ်အီၤဖဲန့ၣ်လီၤ. နာ်က့ဒီးကီၢ်သူလ့ၤပဒိၣ်မၤဝဲဟီန့ၣ် ကၢ်ထီၣ်ဝဲဒၣ်လၢ ပှၤဒူပှၤဃိၣ်ဒံးတဖုဒံး, ပှၤဒူပှၤဃိၣ်တဖုန့ၣ်န့ၣ် ဖဲလၢကီၢ်ပယီၤန့ၢ်တၢ်သဘျ့ 1948 လါ January 4 သီန့ၣ်န့ၣ် ကီၢ်ပယီၤန့ၢ်တၢ်သဘျ့မုၢ်ဆ့ၣ်ထီၣ်န့ၣ် ပှၤဒူပှၤဃိၣ်ဖဲန့ၣ်တဒူၣ်လၢ 1948 လါ January 5 သီန့ၣ် ပှၤတဖုန့ၣ်ဂဲၤဆၢထၢၣ် ပၢၢ်ဆၢတၢ် ပာ်ဖျါထီၣ်သးတၢ်ဒူတၢ်ဃိၣ် ဒီးဘၣ်တၢ်မၤသံအီၤ တၢ်မၤဆူးမၤဆါအီၤ မၤကီမၤခဲအီၤ အဃိန့ၣ်ဒီး လၢ 78 နံၣ်ဝဲန့ၣ်န့ၣ် လၢ GOK မၤဝဲန့ၣ်န့ၣ် ကၢ်ထီၣ်ဟံးဝဲဒၣ်မုၢ်တနံၤအဝဲန့ၣ် နံၣ်အဝဲန့ၣ် အဃိဒီးပအဲၣ်ဒိးဒုးသ့ၣ်ညါက့ၤခိၣ်နၢ်မိၢ်ပၢ်သရၣ်သမါ ဒီးတၢ်လၢ မၤထူရၤမုၢ်နံၤတၢ်ဆီတလဲအီၤသ့, မ့ၢ်ကွၢ်လၢကီၢ်အမဲရကၤတၢ်ဆီတလဲကွဲးဒၣ် date တဘျီခံဘျီညါ, သုမ့ၢ်က့ၤဃုကွၢ်န့ၣ် ကီၢ်ခိၣ် ဖဲလဲၣ်တဂၤလဲၣ်က့ၤဆီတလဲဝဲမုၢ်နံၤမုၢ်သီန့ၣ် သုမ့ၢ် research သုမ့ၢ်က့ၤမၤလိဖးကွၢ်န့ၣ်ဒီး သုကထံၣ်ဘၣ်ဝဲဒၣ်. အဃိန့ၣ်ဒီး ပပှၤကညီသ့ၣ်တဖၣ်ဒ်ပအိၣ်လၢတၢ်ဂဲၤလိာ်ဆၢကတီၢ်ဒီး ပကထံၣ်ပှၤဒီး တနီၤနီၤဒ်ကဘၣ်မ့ၢ်ဝဲဒၣ် 76 နံၣ်ဒီး တနီၤနီၤဒ်က့ၤဟံးဝဲလၢဖဲန့ၣ် ဒ်လဲၣ်ဂ့ၤဒ်လဲၣ်ဂ့ၤမ့ၢ်ဒၣ် ပအဲၣ်ဒိးဒုးသ့ၣ်ညါလီၤ အဘၣ်အကမၣ်အမိၢ်လံၤမိၢ်ပှၢ်န့ၣ်ဒီး မုၢ်တနံၤဒီးကဘၣ်အိၣ်လၢ Congress တၢ်အိၣ်ဖှိၣ်ဖးဒိၣ်လၢပှၤကညီ ခဲလၢာ်ထံၣ်ဖိးလိာ်သးဒီး ဆၢတဲာ်က့ၤကပာ်လီၤတံၢ်ပာ်လီၤကျၢၤက့ၤဖဲန့ၣ်ဒီး အဝဲန့ၣ်မ့ၢ်ဝဲဒၣ် ပတၢ်လၢပအဲၣ်ဒိးတဲဝဲဒၣ် အလီၤတံၢ်လီၤမံတကိးဝဲဒၣ်ဖဲန့ၣ်န့ၣ်လီၤ. ခဲဒ်ပအိၣ်လၢတၢ်ဟံးဃာ်အကတီၢ် ဒီးတၢ်ဂဲၤလိာ်အကတီၢ်အဃိန့ၣ်ဒီး ပပာ်ဒ့ၣ်ပာ်ကမၣ်လိာ်သးလီၤတအိၣ်ဘၣ်. ဒီးပစံးဘျုးဘၣ်က့ၤ ပှၤတဘျုးဖုတဘျုးကရၢ တနံၤညါဒ်ပထံၣ်ဘၣ်ဝဲဒၣ် ပှၤမၤကီၢ်သူလ့ၤ ပှၤမၤဝဲဒၣ် မၤထူရၤမုၢ်နံၤဒီးပာ်ဃုာ်ဒီးလၢ BGF DKBA PC လီၤဆီက့ၤ အလီၤ လီၤသူၣ်ပိၢ်သးဝးဒီးလီၤဆိကမိၣ်က့ၤ လီၤလးက့ၤ ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် တၢ်ဂ့ၢ်အဝဲပတဲဝဲဒၣ်ဘၣ်ဃးဝဲဒၣ်လၢ ထံသဘျ့ကီၢ်သဘျ့ ပှၤလၢအသံထံသဘျ့ကီၢ်သဘျ့ ပှၤလၢအသံလၢတၢ်ဘူၣ်တၢ်ဘါ ကဲတဒ်သုးက့ယဲၢ် အဝဲအံၤမ့ၢ်ဒၣ်ယအဲၣ်ဒိးဒုးသ့ၣ်ညါလီၤ. ခဲကဲယအဲၣ်ဒိးဟ့ၣ်လီၤတၢ်ဆၢကတီၢ်လၢနစုပူၤ တၢ်လၢယအဲၣ်ဒိးတဲအီၤန့ၣ်န့ၣ် ပထံၣ်ဘၣ်လၢတၢ်ဂီၤမူလၢအဟးထီၣ်ဝဲဒၣ်တဘ့ၣ်လၢ ဖါတံၢ်သးပှၢ်တဂၤန့ၣ် ယလူၤဃုအမံၤတဘၣ်ဒံးဘၣ်. ဒီးအဝဲတဲဝဲဒၣ်ဒီး အတဲလီၤတၢ်ဒီး အသးပှ့ၤထီၣ်တၢ်ဖးဒိၣ်ပှၤတဂၤန့ၣ်, သးပှ့ၤထီၣ်တၢ်ဖးဒိၣ်ဒီးတဲဝဲဒ်လဲၣ်န့ၣ်ဒီး သးတတဲအလၢၤဘၣ်, ဒ်တဲ မ့ၢ်တဲဒ်ယၤဒ်ကိၢ်လူလီၤလီၤ. အဃိတဲလၢဖုၣ်လီၤ. ပှၤလၢအမၤအီၣ်တၢ်ပၢၢ်ဆၢ ကိးထီၣ်ဝဲမ့ၢ် DKBA, PC, BGF, KTLA ပှၤသ့ၣ်တဖၣ်န့ၣ် ဒီးမ့မ့ၢ်ပှၤလၢအမၤတၢ်တီတီလိၤလိၤန့ၣ် အိၣ်ဒၣ် KNU တဖုလၢအဲၣ်ဒိးတဲဝဲန့ၣ် ဒီးယကွၢ်ဒီးအသးပှၢ်ဖးဒိၣ်ညါဒီးအမၤတၢ်ပၢၢ်ဆၢဝဲ အမၤဝဲဒ်လဲၣ်အီၤဒီး ယတနၢ်ပၢၢ်ဘၣ်ဒီး ထီဘိန့ၣ်ပတဲန့ၣ်လီၤ. အခိၣ်အနၢ်တဲကလဲၤလၢကီၢ်ပယီၤ federal အကစၢ်ဟီဒီး တဲလၢထံသဘျ့ကီၢ်သဘျ့ မၤလံလၢ်ဒီး တၢ်တခါအံၤပတနၢ်ပၢၢ်လၢၤဘၣ်. အဃိန့ၣ်ဒီးတၢ်အိၣ်သးကိးကပၤကိးကပၤ တခါအံၤဟီန့ၣ်ဒီး ပကအဲၣ်ဒိး နကတဲပၠးန့ၢ်ပှၤ ဒီးတၢ်လၢနအဲၣ်ဒိးတဲလၢတဟါညါအံၤဟီန့ၣ်ဒီး ပက့ၤလီၤတၢ်ဆၢကတီၢ်လၢနစုပူၤလၢလၢပှဲၤပှဲၤလီၤမး. မ့ၢ်တၢ်ဘျုး အဆိကတၢၢ် ယစံးဘျုးဘၣ် ပသရၣ်စၢနံၤ ဟ့ၣ်ပှၤတၢ်ဆၢကတီၢ်တၢ်ခွဲးတၢ်ယာ် လၢမုၢ်ဟါကတီၢ်နၣ်ရံၣ်ဝဲအံၤ, ဒ်ယမ့ၢ်ကမျၢၢ်တဂၤ ယမ့ၢ်တဂဲၤထံဂဲၤကီၢ်ဘၣ်ဆၣ် ဒီး ယစုမ့ၢ်မၤတၢ်ကိးနံၤဒဲးဘၣ်ဆၣ်န့ၣ်ဒီး ယထံၣ်သမံယပှၤကလုာ်တၢ်တူၢ်ဘၣ်ကိးနံၤဒဲး, ဒီးယမ့တမ့ၢ်ပှၤဂဲၤထံရူၢ်ကီၢ်သဲးနာ်က့ဒီး ဒ်ယမ့ၢ်ကညီတဂၤအသိးဒီး မ့ၢ်စ့ၢ်ကီးတၢ်ဘၣ်ဃးဘၣ်ထွဲဒီးယၤအဃိဒီး တၢ်ဒုးထံၣ်သမံယၤတၢ်လၢယကဘၣ်တဲ အဃိသတးန့ၣ်ဒီး ယချုးလၢယတဲန့ၣ် သးအိၣ်ဆၢဂ့ၤဆၢဝါဘၣ် ပသရၣ်စၢ်ဟံၣ်ဖိဃီဖိ, ပသရၣ်စၢ်ဒီးဟံၣ်ဖိဃီဖိကပှဲၤကပှဲၤဘၣ်အိၣ်ဆူၣ်အိၣ်ချ့ မ့ၢ်မတၤဖှံ, မ့ၢ်ဂ့ၤဒ်လဲၣ်ဟ့ၣ်ယၤတၢ်ခွဲးတၢ်ယာ်လၢ ဟါဒီးကတီၢ်နၣ်ရံၣ်ဝဲအံၤ ယဘၣ်ပာ်ဖျါထီၣ်ယတၢ်ထံၣ် ခီဖျိယပှၤကလုာ်အတၢ်တူၢ်ဘၣ် ခီဖျိလၢ ကီၢ်သူလ့ၤ Direction Reconciliation Channel ပူၤ, အဃိသတးန့ၣ်ဒီး ကွဲမုာ်ဘၣ်မိၢ်ပၢ်သရၣ်သမါ ပုၢ်ဖိဝဲၢ်ဖိ ယပှၤကလုာ်လၢအအိၣ်လၢထံဆဲးကီၢ်ဆၢ ထံလီၢ်ကီၢ်ပူၤ လၢခူလၢဝ့ၢ် လၢကစူၢ်လၢကနဲ ဒီးကွဲမုာ်ဘၣ်သုလၢသုကဒိကနၣ်ဘၣ် တံသုးက့ယဲၢ် အတၢ်ကွၢ်အတၢ်ကနၣ်အတၢ်ဟ့ၣ်ခီဟ့ၣ်နီၤတဘျီညါအံၤ ထီဘိပတဲလီၤ. ပှၤနာ်တဒ်သိးဘၣ်, ပှၤသးတဒ်သိး, ပတၢ်ဆိကမိၣ်တဒ်သိးဘၣ်, မဲာ်ချံတၢ်ကွၢ်တဒ်သိးဘၣ်, ကအိၣ်ဝဲလီၤ. မ့ၢ်လီၤဆီလိာ်အသးဘၣ်ဆၣ်နာ်က့ဒီး မ့မ့ၢ်တၢ်ကတိၤတဖျၢၣ်လၢ ကလုာ်န့ၣ် တအိၣ်ဒီးတၢ်ဒူၣ်တၢ်ဆၢ တၢ်အဆၢအလီၤဘၣ်န့ၣ်ဒီး မ့ၢ်တၢ်တခါလၢ ယအဲၣ်ဒိးတဲ, ဒီးမ့ၢ်လီၤဆီဒၣ်လဲာ်ဘၣ်ဆၣ်နာ်က့ဒီး ပှၤပာ်လုၢ်စ့ၢ်ကီးပတၢ်ဂံၢ်စၢ်ဘါစၢ်န့ၣ် မ့ၢ်ပတၢ်ဃ့ကညး ဘၣ်ပဒီပုၢ်ဒီဝဲၢ်သရၣ်သမါ ပှၤကူၣ်ဘၣ်ကူၣ်သ့ ပပှၤကလုာ် လၢပတၢ်ဟ့ၣ်ခီဟ့ၣ်နီၤပတၢ်ထံၣ်တဘျီညါန့ၣ်လီၤ. ခီတၢ်လၢတဟါညါအံၤန့ၣ် တၢ်လၢယအဲၣ်ဒိးတဲနီၣ်ဂံၢ်တၢတခါန့ၣ်ဒီး ပှၤသးပှၢ်တဲဒၣ်တၢ်က့ၤန့ၣ်သ့လၢအဒိ, နသ့လီၤဆီနဘၣ်ကတိၤ, တၢ်က့ၤန့ၣ်သ့လၢအဒိ, နသ့လီၤဆီနဘၣ်ကတိၤနီၤ. အဃိသတးန့ၣ်ဒီး ဘၣ်မနုၤအဃိယတဲထါဝဲအံၤဝံၤလၢအလီၢ်ခံန့ၣ် ယအဲၣ်ဒိးတဲဖျါဝဲဒၣ်တၢ်ဂ့ၢ်တခါ, တၢ်ဂ့ၢ်ခါန့ၣ် ပှၤမၤတၢ်ခဲလၢာ်န့ၣ်ဒီး ပှၤမၤတၢ်ဒ်သိးထါဖိတဲဝဲလီၤ. တၢ်ခဲလၢာ်န့ၣ်အိၣ်ဒီးအဒိအတဲာ်, တၢ်လၢ ပခိၣ်ပနၢ်ပပှၤကလုာ် လၢအဖီၣ်တၢ်စုကဝဲၤ လၢအကတိၤတ့ၢ်ဝဲမီၤစိရိၤ ဒ်ပစံးတၢ်အသိး မင်းအောင်လှိုင်, ပကတဲလၢ မင်းအောင်လှိုင် အဝဲန့ၣ်အထံကီၢ်န့ၣ်ကိးဝဲဒၣ် ဗုဒ္ဓနိုင်ငံ, ဒီးအဝဲအနီၢ်တယၢ်လိၤဒီးတၢ်အိၣ်ဖျါထီၣ်ဒီးအတၢ်ကတိၤဒီးတၢ်ခဲလၢာ်ခဲဆ့န့ၣ် ပတတဲလၢထီထီလၢၤဘၣ်. ဒီးပှၤတဲပျးယၤတၢ်လၢပသံၣ်တဂၤန့ၣ်ဒီးအတဲဒ်လဲၣ်, ဖဲမီၤစိရိၤကသ့အနၢ်အဆၢကတီၢ် ဖဲတချုးသ့ဒံးဝဲန့ၣ်ဒီး အဝဲန့ၣ် မင်းအောင်လှိုင် န့ၣ် ဘီၣ်ထီၣ်ဝဲဒၣ် တၢ်ဂီၤတဒု, တၢ်ဂီၤတဒုန့ၣ် အတၢ်အိၣ်ဝဲဒၣ် 3000, အတၢ်အိၣ်ဝဲ 3000, ဒီးကွဲးဝဲဒၣ် သီခါန့ၣ် အဂၤ 2000, အဂၤ 20000, ကွဲးသီခါန့ၣ် အဂၤ 20000, တၢ်ဂီၤဒုန့ၣ် အဃၢဝဲန့ၣ် အတၢ် 6000, ဒီးကွဲးသီခါန့ၣ် အဂၤ 20000, ဒီးအဝဲန့ၣ်ဒီး မ့ၢ်တၢ် ပတဲလၢ ယံာ်တယၢ်ရှ့ၣ်န့ၢ်အီၤ ရဲၣ်န့ၢ်အထံ ရဲၣ်န့ၢ်အနိ, ဒီးဒ်သိးလၢတၢ်မၤတခါအံၤန့ၣ် ကအီၣ်မံၤ, ဒီးပတဲလဲၣ် ထံတခါလၢမ့ၢ် ဒ်ပဟ့ၣ်တၢ်အဒိတခါ ယလူလီၤညၣ်ဖိအဘ့ၣ် 1000, မ့ၢ်လီၤဘၣ်လၢပီၣ်လဲၣ်ဝံၤဘၣ်ဆၣ်နာ်က့ မုၢ်တနံၤန့ၣ် အဘ့ၣ် 1000 န့ၣ် ကန့ၢ်က့ၤအဘ့ၣ် 2000 3000 န့ၣ် ယံာ်တယၢ်ရှ့ၣ်ဝဲလီၤတံၢ်လီၤဆဲး မၤဝဲလီၤတံၢ်လီၤဆဲး. အဃိသတးန့ၣ်ဒီး မၤဝဲဝံၤ တၢ်ဂီၤဒုန့ၣ် ဝံၤဒီး တၢ်ဂီၤဒုန့ၣ် အတၢ်ဝဲ 6000 ဒီးကွဲးဝဲဒၣ်သီခါ အဂၤ 12000 န့ၣ်လီၤ. မ့ၢ်တၢ်တယံာ်ယၢ်တဆံန့ၣ် ကကနၣ်မၤနၢၤမူနီၤ ဝံၤအလီၢ်ခံန့ၣ်ဒီး စးထီၣ်သ့ဝဲဒၣ်အနၢ်လီၤ. ဒီးဒ်န့ၣ်အသိးန့ၣ် တၢ်လၢယအဲၣ်ဒိးတဲန့ၣ်ဒီး ယအဲၣ်ဒိးတဲန့ၣ် ယတဲဒၣ်ဒီးပှၤကိးယၤမ့ၢ်သီၣ်ရှဲဒံးဧါ. ရှဲလီၤ ရှဲလီၤ. ဒီးဖဲန့ၣ်န့ၣ်ဒီး ပဝဲပှၤကညီ ပခိၣ်ပနၢ်တနီၤဟီန့ၣ်ဒီး အဝဲန့ၣ် ပကဘၣ် ပကြၢးဆိကမိၣ် အဝဲန့ၣ်တၢ်တခါလၢယအဲၣ်ဒိးတဲ, ပအဲၣ်ဒိးတဲလၢပခိၣ်ပနၢ်လၢအဂဲၤဆၢထၢၣ်လၢမုၢ်မဆါတနံၤအံၤသ့ၣ်တဖၣ် ဒ်ပတဲတၢ်ခီၣ်ထံးန့ၣ် တၢ်ကံၣ်ပသ့လၢအဒိ ပသ့လီၤဆီဘျီန့ၣ် ပဘၣ်ကတိၤလီၤ. အဃိပဒုၣ်ပဒါကမၤတၢ်တခါခါန့ၣ် ပာ်လုၢ်ပာ်ပှ့ၤဝဲအတၢ်စူၢ်တၢ်နာ်လၢနီၣ်ဂံၢ်တၢ, အဝဲန့ၣ်တခါ ဒီးတၢ်ခံခါတခါန့ၣ်ဒီး ယထံၣ်ဘၣ်လၢမဟါကန့ၣ် ယကွၢ်ဘၣ် ပပာ်ဖျါထီၣ်ဝဲဒၣ် တဲဒၣ်အ့ ယိၤဖီၣ်ဝဲဒၣ်ပှၤကညီ လဲၤဖံးလဲၤမၤလၢယိၤကီၢ်, ဒီးသ့ၣ်နီၣ်လၢတၢ်ထုကဖၣ်တဲဒၣ်, သ့ၣ်နီၣ်လၢတၢ်ထုကဖၣ်တဲဒၣ်. ယကွၢ်လီၤ ယမၤတၢ်ဒီး ယဟဲက့ၤထီၣ်ဘှံး ယကွၢ်လီၤဘျီဃီမ့ၢ် ဂၤယိၤပျိာ်နုာ်အီၤလၢ သရၣ်ပူၤဖျါဒီးမုၢ်မုၢ်ခွါခွါဒီဒူၣ်ဒီထၢ အဃိဘၣ်မနုၤဃိလဲၣ်, အန့ၣ်ယိၤတၢ်ကမၣ်, တမ့ၢ်ယိၤတၢ်ကမၣ်ဘၣ်. တၢ်ပှၤထံပှၤကီၢ်န့ၣ် ပမှံၤပှၤပှၢ်မၤတ့ၢ်ဝဲ ပှၤထံဂ့ၤပှၤထံဘၣ်ပှ့ၤ ပှၤကီၢ်ဂ့ၤပှၤကီၢ်ဘၣ်ပှ့ၤ ပထီဘိပတဲ, ဒီးခံမံၤတမံၤ အပူၤကွံာ်ယတဲတၢ်ကတိၤသ့ၣ်တဖၣ် ယတဲထီဘိပှၤမ့ၢ်ပာ်သူၣ်ပာ်သးန့ၣ် ပှၤသးပှၢ်တဲ မိၢ်မၢယလဲၤမံဒီးဝံၤ ဝံၤမံဝံၤသူတ့ၢ်အခံ, မိၢ်မၢယလဲၤမံဒီးထီၣ် ထီၣ်မံထီၣ်ဒုးခၢၣ်အကျိာ်, တၢ်ဝဲန့ၣ်န့ၣ် တၢ်ပှၤထံပှၤကီၢ်အိၣ်ဒီးပှၤတၢ်သိၣ်တၢ်သီတၢ်ဘျၢ နကလဲၤအီၣ်ဖဲနသဘီ, နကမၤဖဲနသဘီန့ၣ် တမ့ၢ်တၢ်ညီဘၣ်. ပဟ့ၣ်တၢ်အဒိလီၤ. ပနၢ်တဒုမ့ၢ်လဲၤဂီၢ်ပှၤဘုကျါ မ့ၢ်တအီၣ်နာ်က့ပှၤဘုန့ၣ်ဒီး ပှၤကစၢ်မ့ၢ်ဖီၣ်, ပှၤမ့ၢ်ဖီၣ်လီၤ, ပှၤခုကစၢ်မ့ၢ်ဖီၣ်စၢဃာ်န့ၣ် ပကကိးတသီလီၤ မတၤပနၢ်လဲၣ် ဟဲကွၢ်က့ၤ. ဖဲပှၤအီၣ်လီၤန့ၣ်ဒီး ပနၢ်ကစၢ်ကန့ၣ်ကဘၣ်လီၤလီၤ. ဒီးဒ်န့ၣ်အသိး ယိၤအထံအကီၢ် အိၣ်ဒီးအတၢ်ခွဲးတၢ်ယာ်တၢ်သိၣ်တၢ်သီတၢ်ဘျၢ ပပှၤကလုာ်ကညီဖိအံၤန့ၣ် အလီၤဂာ်လၢအခိၣ်တအိၣ်အနၢ်တအိၣ်ဘၣ်. ဘၣ်မနုၤလဲၣ် နခိၣ်မ့ၢ်တအိၣ်နၢ်မ့ၢ်တအိၣ်ဘျီဒီး နလုၢ်နပှ့ၤတအိၣ်ဘၣ် ပှၤတပာ်လုၢ်ပာ်ပှ့ၤနၤဘၣ်. အဃိသတးန့ၣ်ဒီးတၢ်ဝဲန့ၣ် ပကြၢးဆိကမိၣ်, ဘၣ်မနုၤအဃိယတဲဒ်လဲၣ်န့ၣ်ဒီး လၢပှၤတဲဝဲက့ၤ ဘါထုကဖၣ်လၢပှၤသ့ၣ်တဖၣ်န့ၣ်အဂီၢ်န့ၣ်ဒီး တၢ်ဒုးထံၣ်တမှံယၤလၢလံာ်စီဆှံတဆၢလၢတဲဒၣ်လၢ ဝံဧိၤၡ့အဆၢဖးဒိၣ် 4 အဆၢဖိ 6, မ့ၢ်နတၢ်သ့ၣ်ညါတအိၣ်ဘၣ်ဒီး နပှၤဂီၢ်မုၢ်ဟးဂီၤဝဲလီၤ. မ့ၢ်နညိကွံာ်ယၤဒီး မ့ၢ်နညိကွံာ်တၢ်သ့ၣ်ညါဒီး ယကညိကွံာ်နၤလီၤ. ဒီးနတကဲထီၣ်လၢပှၤလုၢ်တၢ်အဒိၣ်လၢယဂီၢ်ဘၣ်. မ့ၢ်နသးပ့ၤနီၣ်ယွၤတၢ်သိၣ်တၢ်သီဒီး ယကသးပ့ၤနီၣ်နဖိနလံၤလီၤ. ယမိၢ်ယပၢ်, ယပှၤကလုာ်, စးထီၣ်တၢ်ပၢၢ်ဆၢအခီၣ်ထံး, အၢၣ်လီၤသးဒီးထူအၢၣ်လီၤသးဒီးယွၤ, ပာ်လီၤဝဲတၢ်သးအူဝံၤအမီထိၣ်, ယတၢ်မုၢ်လၢ်အခီၣ်ထံးအံၤ, မ့ၢ်ပှၤအတီအလိၤအသွံၣ်, တၢ်ဂုၤတၢ်ဂၤမ့ၢ်လီၤပှီၢ်လၢ ယနီၢ်သက့ကျၢၤဝဲဒၣ်သၢ, ယ့ၣ်ၡူးမ့ၢ်လၢဂၢၢ်ကျၢၤလၢယဂီၢ်, အခဲဘျီအမၤတၢ်န့ၣ် အယ့ၣ်ၡူးလဲၤအိၣ်ဖဲလဲၣ်, အသ့ၣ်နီၣ်အယ့ၣ်ၡူးယၤ, ပစးအံၤ ဖယါ ဖယါ လဲၤကါယါကါယါ, ငါပြောရင်တလုပ်လုပ် ငါလုပ်ရင်မလုပ်နဲ့, ကညီဖိသ့ၣ် ဆိကမိၣ်ထံ အဝဲန့ၣ်မ့ၢ်ဝဲဒၣ်လံာ်စီ, ဘၣ်မနုၤအဃိလဲၣ် မ့ၢ်လၢနသးပ့ၤနီၣ်ယၤအဃိဒီး ယသးပ့ၤနီၣ်နဖိနလံၤလီၤ. ဒီးနတကဲထီၣ်ဘၣ်လၢပှၤလုၢ်တၢ်အဒိၣ်လၢၤဘၣ်. ပှၤလုၢ်တၢ်အဒိၣ်စံးဒၣ် နကဲခိၣ်ကဲဒၣ်တုၤလၢမုၢ်တနံၤ နထံဖိကီၢ်ဖိတပာ်လုၢ်ပာ်ပှ့ၤလၢၤနၤ, နဒုၣ်နဒါဒ်အတပာ်လုၢ်ပာ်ပှ့ၤနၤထါဘၣ်ဒီး တၢ်နဒုၣ်နဒါ, နထံဖိကီၢ်ဖိမ့ၢ်ဂ့ၤ အကဘၣ်ပျံၤက့ၤလၢနၤလၢနဟံး နဒိၣ်စိဒိၣ်ကမီၤလၢအဖီခိၣ် နထံဖိကီၢ်ဖိတပာ်လၢၤနၤလၢတၢ်နီတမံၤန့ၣ် နလၤနကပီၤတအိၣ်လၢၤဘၣ်. ဒီးနဘၣ်သ့ၣ်ညါနကျဲအံၤကမၣ်လံ, နကျဲအံၤကမၣ်လံ. အဃိသတးန့ၣ် ဒ်သိးပတဲနၤ ဖးကလီၤ ဝံဧိၤၡ့အဆၢဖးဒိၣ် 6 အဆၢဖိ, ဝံဧိၤၡ့အဆၢဖးဒိၣ် 4 အဆၢဖိ 6, မ့ၢ်တၢ်သ့ၣ်ညါတအိၣ်ဘၣ်ဒီး ယပှၤဂီၢ်မုၢ်ဟးဂီၤဝဲလီၤ. မ့ၢ်နညိကွံာ်တၢ်သ့ၣ်ညါဒီး ယကညိကွံာ်နၤလီၤ. ဒီးနတကဲထီၣ်ဘၣ်လၢပှၤလုၢ်တၢ်ဒိၣ်လၢယဂီၢ်လၢၤဘၣ်. မ့ၢ်နသးပ့ၤနီၣ်ကွံာ်ယွၤအတၢ်သိၣ်တၢ်သီဒီး ယကသးပ့ၤနီၣ်ကွံာ်နဖိနလံၤလီၤ. အဝဲန့ၣ်ကစၢ်ယွၤတိၤတၢ် ဒီးပမိၢ်ပပၢ်သ့ၣ်တဖၣ် လၢအကဆၢထၢၣ်လၢ ကမၤတၢ်လၢအပှၤကလုာ်အဂီၢ်. အဃိသတးန့ၣ် အထံဖိကီၢ်ဖိသ့ၣ်တဖၣ် နမ့ၢ်ဆိကမိၣ်ထံထံ ကဘၣ်ဟးဒိးသန့ၤအသးလၢပှၤသီၣ် လီၤဂာ်ဒ်ပမိၢ်တအိၣ်ပၢ်တအိၣ် လီၤဂာ်လၢပဟီၣ်ခိၣ်တအိၣ်ကပံာ်တအိၣ်, တၢ်ဝဲအံၤပကြၢးပမိၢ်ပပၢ်ဆိကမိၣ်လံ. အဃိသတးန့ၣ်ဒီး ကြၢးဆိကမိၣ်လံ. နကတဲလၢယိၤအတၢ်ကမၣ်တသ့ဘၣ်, ပှၤထံပှၤကီၢ်ပှၤတၢ်ခွဲးတၢ်ယာ်, ယိၤမၤတၢ်န့ၣ်ဘၣ်လီၤ. ယိၤမၤတၢ်န့ၣ် အဒုးထံၣ်က့ၤပှၤတၢ်ဖးယံာ်ညါ, ယိၤမၤတၢ်ယၤအဘၣ်လီၤ. လၢပဝဲနၢ်ပှၤပတၢ်တဘၣ်ဘၣ်. အဃိဒ်သိးပတဲမ့ၢ်ကန့ၣ် တၢ်ကဲခိၣ်ကဲနၢ်ဒ်သိးကီၢ်အမဲရကၤ ဒ်အမ့ၢ်ထံကီၢ်တဘ့ၣ်လၢဘၣ်တၢ်ကိးလၢခရံာ်ဖိအထံကီၢ် နဟဲဟီန့ၣ် တထံၣ်ဖၠၣ်နီတဖျၢၣ်အိၣ်ထဲတ့သရိာ်အဃိသတးန့ၣ် ကီၢ်ခိၣ်ကထီၣ်တဂၤဂၤန့ၣ် ဘၣ်သရၣ်ဒိၣ်ဘၣ်ဘါထုကဖၣ်လၢအဂီၢ် ဘၣ်တီၣ်ထီၣ်အစုလၢအခိၣ်ဒီးဘၣ်ဘါထုကဖၣ်လၢအဂီၢ်, အဒ်သိး ပၢ်ဒိၣ်ဖှူဝဲစီၤဒၤဝံး ဝံစီၤၡမူၤအ့လးဒိးဖှူစီၤဒၤဝံးအသိးန့ၣ်လီၤ. အဃိပဝဲခိၣ်နၢ်ဟီ မတၤလဲၤဒိးဖှူအီၤလဲၣ်. ပှၤဒိးဖှူအီၤတအိၣ်နီတဂၤဘျီဒီး ဟးပိာ်က့ၤလီၤပှၤခံလီၤ. ဟးပိာ်ပှၤခံဘျီဒီး ကျဲဘိ တၢ်ကျဲတဘိလၢ နဟးပိာ်ပှၤခံဘျီ ကွၢ်ဝဲပှၤလဲၤကဲနၤန့ၣ် အမုၢ်ဧါ နတဲတသ့, အဖှီၣ်ဧါ နတဲတသ့, အက့ၢ် နတဲတသ့, အဘျၢဧါ နတဲတသ့ဘၣ်. အဃိသတးန့ၣ်ဒီး ယအဲၣ်ဒိးတဲယပှၤကလုာ်သ့ၣ် ဆိကမိၣ်က့ၤတၢ်ဂ့ၢ်ဝဲန့ၣ် နကဘါထုကဖၣ်မ့ၢ်ဒၣ်ကယဲၢ် နဘါထုကဖၣ်မ့ၢ်ဒၣ်ကယဲၢ်, နပှၤကလုာ်ခိၣ်နၢ်တနီၤဟီဒီး တဆိကမိၣ်ဝဲဒၣ်, တဆိကမိၣ်ဝဲဘၣ်. အတသးကညီၤက့ၤလၢအပှၤကလုာ်ဘၣ်. အဃိသတးဒီး ပကြၢးဆိကမိၣ်လံ အဝဲန့ၣ်တၢ်တခါ, တၢ်သၢခါတခါ, မ့ၢ်ကပှၤသးပှၢ်တဲဝဲထါအိၣ်တဖျၢၣ်တဲဒၣ် ပူပအံဘီပအံဘီ, ဖီပအံဘီပအံဘီ, မ့ၢ်ဆူယဆူဃုာ်ဒီးအီၤ, မ့ၢ်ဆါယဆါဃုာ်ဒီးအီၤ, မ့ၢ်ဆူလီၤဆီဆါလီၤဆီ, ကၠီဟံးထီၣ်ဆှါမဲာ်ထံလီၤ. ပပှၤကလုာ်ခိၣ်နၢ်လၢအဂဲၤထံဂဲၤကီၢ်, တဲထံဖိကီၢ်ဖိမၤဒ်န့ၣ် ထံဖိကီၢ်ဖိမၤ, လဲၤဒ်န့ၣ် ထံဖိကီၢ်ဖိလဲၤ, အအံၤကမၤတၢ်တမံၤမံၤန့ၣ် ဒ်သိးမၤကၢၢ်န့ၣ် ပကးထံဖိကီၢ်ဖိတဲကပၤ, ပခိၣ်ပနၢ်နဲၣ်လီၤလံ ဘၣ်ဒုးတၢ်အီၣ်တၢ်အီ, ပမ့ၢ်ခိၣ်နၢ်မ့ၢ်မၤတၢ်ဒုးတၢ်အီၣ်တၢ်အီန့ၣ်ဒီး အတၢ်ရဲၣ်တၢ်ကျဲၤအိၣ်လီၤ. ထံဖိကီၢ်ဖိတနီၤကျါန့ၣ် တူၢ်ဆါသးညါ, ဘၣ်ကျီၢ်ဒီးနီၢ်ကီၢ်ဒီးမ့ၤ လၢခိၣ်နၢ်တၢ်နဲၣ်လီၤဖီခိၣ်လၢတၢ်အဲၣ်ဘၣ်ပှၤကလုာ်, ဒီးမၤလဲၤလူလီၤ. နာ်က့ဒီး မၤဘျီဒ်န့ၣ်ဒီး ထံဖိကီၢ်ဖိတဲဒၣ်တၢ်ခွဲးတၢ်ယာ်မနုၤမးတအိၣ်ဘၣ်. ထံဖိကီၢ်ဖိမ့ၢ်တဲန့ၣ်ဒီး နခီၣ်ဃံကဘၣ်လၢကျိဖုၣ်နီၤ. အဝဲန့ၣ်န့ၣ် အန့ၣ်ပပှၤကလုာ်အတၢ်မုၢ်လၢ်ခီၣ်ထံး ပှၤကလုာ်မုၢ်လၢ်ခီၣ်ထံး အကၠိခံဟီ, အကၠိခံဟီ. အဃိသတးန့ၣ် ပပှၤကလုာ် လီၤသးအုးဒိၣ်မး, လီၤသးအုးဒိၣ်မး ဒ်သိးပတဲတၢ်ခီၣ်ထံးမ့ၢ်က မ့ၢ်အီၤလဲၤကမၤတၢ်တခါခါန့ၣ် အိၣ်ဒီးယံာ်တယၢ်ဆံးမၤတၢ်လီၤတံၢ်လီၤဆဲး ပဝဲအီၤလဲၣ် ပကိးလီၤသးပှၤခရံာ်ဖိ, ပတဲပထူဂ့ၤပယွၤဂ့ၤ အမ့ၢ်ထူဂ့ၤယွၤဂ့ၤ, ဘၣ်ဆၣ်နာ်က့ဒီး ကစၢ်ယွၤန့ၣ် ပပာ်အီၤလၢပထးခိၣ်လိၤလီၤ. ဒီးပမၤဘျီတလိၤလိာ်သးဒီး ပကစၢ်ယွၤနီတကဲးဘၣ်. အဃိသတးန့ၣ်ဒီး ပကဘၣ်ဆိကမိၣ်က့ၤအီၤ, အဝဲန့ၣ်တခါလၢပအဲၣ်ဒိးတဲ, အဝဲန့ၣ်တၢ်သၢခါတခါ တၢ်လွံၢ်ခါတခါန့ၣ်ဒီး တၢ်ဘၣ်ထွဲမ့ၢ်ကတဲ ဖုသးပှၢ်တဂၤတဲဝဲဒၣ်လၢ ယကနၣ်နတၢ်ကတၢၢ်တၢ်တခါန့ၣ် နပာ်လီၤ အပာ်ဒီးသရၣ် ပာ်ဒီးကၠီၤဝံတဂၤ လၢအမဲာ်တထံး ကဲဝဲခဲဒံးအိၣ်ပှၤလၢညါန့ၣ် ယကနၣ်တၢၢ်ချါ, အဝဲတဲဒၣ်လၢ ကျဲတဘိ ခံဘိ သၢဘိဒီး DKBA PC KNA ဧါ, DKBA ဧါ, KTLA ဧါ, တဲဝဲဒၣ် တမ့ၢ်ပှၤ ပှၤသ့ၣ်တဖၣ်န့ၣ်ဒီး မ့ၢ်ပှၤမၤအီၣ်တၢ်ပၢၢ်ဆၢ ယအဲၣ်ဒိးတဲကါအံၤ, တၢ်လၢပှၤမၤအီၣ်တၢ်ပၢၢ်ဆၢန့ၣ်ဒီး မတၤတဂၤလဲၣ်န့ၣ်ဒီး အကဘၣ်ဆိကမိၣ်ဝဲလီၤတံၢ်လီၤဆဲး. တၢ်လၢတၢ်ထ့မ့ၢ်ဂ့ၤ တၢ်ကးမ့ၢ်ဂ့ၤန့ၣ် ယအဲၣ်ဒိးတဲ ပှၤတဂၤထ့ထီၣ်သီသီတၢ်န့ၣ်တဂ့ၤဘၣ်. နာ်က့ထ့ပသ့အီၤဒ်သိးအပူၤကွံာ်လၢယၤ ယထ့ခိၣ်ကုၢ်န့ၣ် ယထ့ဆၣ်ခိၣ်ကုၢ်ခါန့ၣ် ခဲန့ၣ်ဒီးအပှ့ၤဘၣ်ဒံးမး, ထ့ကီသီသီဒ်ဒီး ပှၤကွၢ်နတၢ်ဒီးဟံၣ်ဒီးကီးနၤ မီၢ်ထူဘိ 10 10 ဘျဲၣ်, ထ့ကီးတပှၢ်တၢၢ်ဂုာ်ကျဲးစၢး, ပှၤကမၤထးထုးမၤဒီးထးထုးမၤ, မၤကီးလၢစုလီၢ်ဂ့ၤန့ၣ်, ထ့ထိၣ်ခ့ခးမၤကီးတပှၢ်တၢၢ်န့ၣ်, ထ့လီၤကီးယီၤ အဖျၢၣ် 10 20 ဘျီဒီး ပှၤထံၣ်ကီးဘျီဒီး နခိၣ်ဖျီၣ်ဖျၢၣ်ဒ်တၢ်မီၢ်ထူ 100 လံ ပှၤဟ့ၣ်နၤမီၢ်ထူ 100. ဒ်န့ၣ်အသိးတၢ်ပၢၢ်ဆၢတခါအံၤ ဒ့ယံာ်ဒီး ဒ့လီၤဝီၤရၢဟီဒီး ဒ့ယံာ်ဒီးဒ့နးထီၣ်ဒီး တၢ် ဒ့ယံာ်ဒီးဒ့ကဘၣ်ဂ့ၤထီၣ် ဒ့ယံာ်ဒ့ကဘၣ်ကျၢၤထီၣ် ဒ့ယံာ်ဒ့မးထီၣ် ဒ့ယံာ်ဒီး ဒ့ဆှံထီၣ်ဒီး ဒ့ယံာ်ဒီးဒ့မးထီၣ်, ဘၣ်မနုၤဃိလၢ အအူကလံၤသီၣ်ဒံးကီးလံ လၢတဲအံၤ ခဲန့ၣ်ပှၤအိၣ်ကျၢၤကတၢၢ်လၢ KNU လၢအအိၣ်ဆၢထၢၣ်ကျၢၤမုၢ်ဆူဒု အထံၣ်လီၤဝဲလၢ KNU အိၣ်ဆၢထၢၣ်ကျၢၤလီၤ. KNU အိၣ်ဆၢထၢၣ်ကျၢၤလၢမတၤလဲၣ်. ဒ်သိးပတဲမ့ၢ်က ထံဖိကီၢ်ဖိ ပှၤမုၣ်မဲပိာ်ဃဲဖိ ပှၤမုၣ်မဲပိာ်ဃဲ ပှၤနီၢ်ဖီၣ်နီၢ်ယာ် ပှၤလဲၤလၢခရံာ်ကလံၤယဲၢ်ဖိ ဖိခွါဘၣ်ဟ့ၣ်လီၤသး, ပှၤကျါန့ၣ် အကဲဝဲဒၣ် ပှၤတီပှၤလိၤအသွံၣ်, ပှၤလဲၤလၢခရံာ်ပှၤဟဲက့ၤလံ ပှၤမၤကလုာ်အီၣ်စု, ပှၤအိၣ်ဒီးသ့စးတယါကန့ၣ် အတၢ်မၤအဃိသတးန့ၣ်ဒီး ပှၤ တၢ်ဝံတၢ်နါလၢအကးသးလၢတၢ်ဒီသဒၢသးကျါန့ၣ် အိၣ်မူဝဲသ့လၢပှၤကနၣ်ထီၣ်သီလီၤ. အန့ၣ်န့ၣ်ပာ်သးကဖၢလၢလၢ KNU န့ၣ် အိၣ်ဒံးဒၣ်ကျၢၤမုၢ်ဆ့နံၣ်တၢ်နံၣ် 70 80 လံတဲဒၣ်, အန့ၣ်တဆိကမိၣ်ဝဲဒၣ် ပှၤတကျါဒံးဘၣ် ပယီၤတၢ်ကတိၤဒီး တဖျၢၣ်လၢတဲဝဲ ဆါပၠးဆံမးတဘဲၣ်ဖၠူၣ်လီၤ တဲဒၣ် ဆါပၠးတၢ်မၤကဆှီတၢ်အိၣ်မးအဃိဒီး ခိၣ်ဖၢၣ်ဝါလဲၣ် အတသ့ၣ်ညါလီၤအသးလၢဆါပၠးတခါန့ၣ်ဘၣ်. ဆဲးကဖိထီၣ်သးလၢတၢ်ပၢၢ်ဆၢ KNU န့ၣ်အိၣ်ဒံး 70 ဂၤ 80 ဂၤန့ၣ်ဒီး ကျၢၤမုၢ်ဆံဒီး ပှၤဂၤပှၤညါန့ၣ် ဒ်ထီထီဒ်လီၤလီၤ. ယအဲၣ်ဒိးတဲ ပကရၢမိၢ်ပှၢ်လၢကိးလီၤသး KNU န့ၣ် အပူၤကွံာ်ယတဲလံ, ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်န့ၣ် မ့ၢ်ပှၤတဖုလၢထုးထူၣ်ဖျဲးသးလၢ မီၤစိရိၤအတၢ်ပၢတၢ်ဆှၢအဖီလာ် အဃိကအိၣ်မူဒံးပှၤတကလုာ် ကကရၢကရိထီၣ်သး လၢကမၤန့ၢ်ထံမၤန့ၢ်ကီၢ်, မ့မ့ၢ် KNU စၢဖှိၣ်ကရၢန့ၣ် ကဘၣ်မ့ၢ်ကရၢကရိတဖုလၢဒုးအိၣ်ဖှိၣ်ရိဖှိၣ်က့ၤ အထံဖိကီၢ်ဖိလၢထံဆၢကီၢ်ဆၢလၢထံဂၤကီၢ်ဂၤလၢလၢၢ်ကမဲာ်လ့ကမဲာ်လၢခိလၢဝ့ၢ် ကဘၣ်တဲပၠးက့ၤဝဲလၢထံဂ့ၢ်ကီၢ်ဝီဒီး ကဘၣ်ဟဲက့ၤကွဲနုာ်ဝဲလၢကီၢ်မိၢ်ပှၢ်အပူၤ လၢအမ့ၢ်ဝဲကီၢ်သူလ့ၤ အဝဲကိးလီၤသးလၢကညီဒီကလုာ်စၢဖှိၣ်ရၢဒီး ကဲရၤကၠၣ်ဖဲးကရၢအီၤဒီး ပမ့ၢ်တဲလၢကၠၣ်ဖဲးကရၢဒီးတူၢ်လိာ်ဝဲတနံၤ, မ့ၢ်ကနကွၢ်တိၢ်လၢ KIC အတၢ်ကစီၣ်ဒီး ယမ့ၢ်တဲဒီးအဝဲ ကတလၢကဒါဒီး တမူတဲတလၢတၢ်ကံကိး, ယတဲ KIC တၢ်ကစီၣ်တခါန့ၣ် သုအိၣ်လၢကစၢၢ်ခိၣ်လိကျါန့ၣ် သုမၤလဲၤလၢခွဲးခဲလၢအံၤ တဘျီခီၣ်သုသူၣ်အီၤလူၤခံတၢ်ဒီးမ့ၢ်တဂ့ၤ, ဒီလိန့ၣ် KIC တၢ်ကစီၣ်န့ၣ် နဆီလီၤလၢနမ့ၢ်ပၢၤခီၣ်ထံး အီၣ်မ့ၤဒီးအံသၣ်လီၤ နကနၣ် KIC တၢ်ကစီၣ်န့ၣ် နအီၣ်မ့ၤလၢတဘျုးကပၢၤ ဝဲပကနၣ်ခီတဘျီဃီတၢ် လူအံသၣ်လူဆိကမိၣ် လူအံသၣ်လူဆိကမိၣ် အဃိသတးန့ၣ်ဒီး ဒ်သိးယအဲၣ်ဒိးတဲန့ၣ် အဝဲန့ၣ်န့ၣ် ပကဘၣ်သ့ၣ်ညါ ပှၤအိၣ်ဆၢ တၢ်ပၢၢ်ဆၢအိၣ်ဝဲတုၤလၢမုၢ်မဆါတနံၤန့ၣ် ခီဖျိလၢ ပှၤမုၣ်မဲပိာ်ဃဲ အိၣ်ဆၢထၢၣ် ကဲထီၣ်မၤထူရၤ လၢပှၤသ့ၣ်တဖၣ် ပဟံၣ်တၢ်ဒိလၢပထံၣ်အီၤညီ ကဲ ပှၤထီၣ် အဝဲန့ၣ် စီၤလဲၤထၣ် သံမုၢ်ထၣ် အန့ၣ်ဂၤ ပှၤထီၣ်လီၤဝဲဒၣ်စီၤလဲၤထၣ် နမ့ၢ်ကွၢ်ပဖု နမ့ၢ်ကွၢ်ပဖုသရိာ်မဲ ခိၣ်ကျၢၢ် စိရိၤဖုဘီထီၣ်တဂၤမး နတၢ် သးအုးဒိကဒါစးမၤတဘၣ်လၢၤဘၣ်. တၢ်ခဲလၢာ်န့ၣ်မ့ၢ်လီၤ ပှၤသးပှၢ်တဲ သ့ၣ်ထီၣ်ရိၣ်န့ၣ်သ့ၣ်ကျၢၤ ဝၣ်ထီၣ်ရိၣ်န့ၣ်ဝၣ်ကျၢၤ, အဝဲန့ၣ်တၢ်ဃူတၢ်ဖိး ပှၤမုၣ်မဲပိာ်ဃဲအဖိမုၣ်ဖိခွါ သံနံၣ်ခဲဒၣ်လၢပှၤဂီၢ် ပှၤသံနံၣ်ခဲဒၣ်သ့ၣ်တဖၣ်ဒ်သိးပှၤလၢခံသ့ၣ်တဖၣ် ကအိၣ်မူကပူၤဖျဲးဒီးတၢ်ဆီၣ်တံၢ်မၤနၢၤ ကပူၤဖျဲးဒီးတၢ် မၤအၢမၤသီတၢ်မၤပျံၤမၤဖုးအဃိန့ၣ် အဝဲသ့ၣ်တဖၣ်ပာ်တ့ၢ်လီၤဝဲ တပာ်အနီၢ်ခိလၢတၢ်နီတမံၤလၢၤဘၣ် လၢသူၣ်လၢသးလၢပာ်တ့ၢ်ဖိပာ်တ့ၢ်မါထီဘိပတဲ ပှၤသ့ၣ်တဖၣ်န့ၣ် ပှၤလၢခံတဖၣ်ကအိၣ်မူပှဲၤဒီးတၢ်ဃူတၢ်ဖိး တၢ်အဲၣ်တၢ်ကွံ တၢ်ဒိသူၣ်ဒိသး ကပူၤဖျဲးဒီးတၢ်အၢတၢ်သီကိးက့ၢ်ဂီၤဒဲးအဃိ အဝဲသ့ၣ်ဟ့ၣ်လီၤသးလၢပဂီၢ် အဃိန့ၣ် ပှၤသ့ၣ်တဖၣ်န့ၣ်န့ၣ် ပသးပ့ၤနီၣ်တသ့ဘၣ်. တမ့ၢ်လၢ ပဖုသရိာ်မဲခိၣ်ကျၢၢ် ဖုဘီတဂၤအဃိဒီး မၤန့ၢ်ထံမၤန့ၢ်ကီၢ်သ့ဘၣ်. အဃိသတးန့ၣ်ဒီး ပကဘၣ်ပာ်သူၣ်ပာ်သး ခီဖျိလၢမုၢ်မဆါတနံၤန့ၣ် ပခိၣ်ပနၢ်တနီၤန့ၣ် အသးပ့ၤနီၣ်ဝံၤ တၢ်လၤခီၣ်ထံး, သးပ့ၤနီၣ်ဝံၤ တၢ်ကံၣ်, ပှၤသးပှၢ်ဒ်သိးပတဲဝဲ တၢ်ကံၣ်နသ့လၢအဒိ နသ့လီၤဆီန့ၣ် နကဘၣ်ကတိၤ, အဃိသတးန့ၣ် သးပ့ၤနီၣ်ဝံၤဝဲဒၣ် တၢ်အၢၣ်လီၤလၤခီၣ်ထံး ခဲအံၤန့ၣ် လဲၤပိာ်လၢ NUG ခံဂၤ, လဲၤပိာ်လၢမတၤခံမတၤခံလဲၤသ့ နလဲၤကွၢ်သ့ နလဲၤဒ်ယံာ်လၢနကျဲဒ်လီၤဘၢအံၤလီၤ. အဃိသတးန့ၣ်ဒီး ပကဘၣ်ပာ်သူၣ်ပာ်သးကီးတက့ၢ် ကညီဖိသ့ၣ် တၢ်အီၣ်ဂ့ၤဝဲန့ၣ်ဒီး ပကကြၢးသ့ၣ်ညါလံ, ပကြၢးပာ်သူၣ်ပာ်သးလံ. ပကတဲဃီလၢ ပှၤဂၤမၤအီၣ်အဆၣ်, နမ့ၢ်တဲလၢ DKBA, PC, KNA ကဲဝဲဒၣ်ကရၢလီၤဖး ကရၢလၢအမၤအီၣ်ဟၢဖၢဆၣ် မၤအီၣ်တၢ်ပၢၢ်ဆၢ, ပ KNU ဟီဒီး အမၤအီၣ်မနုၤလဲၣ်. ခီဖျိခဲအံၤန့ၣ် ထံဖိကီၢ်ဖိပျံၤဘၣ်အီၤလၢ အသူတၢ်စိတၢ်ကမီၤလီၤ. မ့ၢ်တသူတၢ်စိတၢ်ကမီၤန့ၣ်ဒီး ကမျၢၢ်လၢကီၢ်ပူၤတနီၤတဲလံ KNU မ့ၢ်တပ့းတ့ၢ်ဃာ်မၤပျံၤမၤဖုးထံဖိကီၢ်ဖိန့ၣ်, ထံဖိကီၢ်ဖိန့ၣ် ကၠီၣ်ထီၣ်မဲာ်လၢထံသဘျ့ကီၢ်ဘျ့လၢာ်လီၤ. အဲၣ်ဒိးဒိခိၣ်ဂီၤဒီဒူၣ်ဒီထၢလီၤ ခီဖျိတၢ်မၤပျံၤမၤဖုးလၢ KNU, အဝဲန့ၣ်ထံဖိကီၢ်ဖိလၢထံလီၢ်ကီၢ်ပူၤတဲပှၤလီၤ. အဃိသတးန့ၣ်ဒီး ယအဲၣ်ဒိးတဲလၢပပှၤကလုာ် ပကပာ်သူၣ်ပာ်သးသကိးက့ၤအီၤ, တၢ်လၢပမၤအီၤတခါအံၤန့ၣ် မ့ၢ်အဘၣ်ဒံးကီးလၢ ပတၢ်လဲၤကျဲသပှၢ်ကတၢၢ်ဧါ. မ့ၢ်တဘၣ်ဘၣ်န့ၣ် ပှၤသးပှၢ်တဲဟးဖျိးကျဲကွၢ်က့ၤလီၢ်ခံ, မ့ၢ်ယံၤနာ်က့ကဘူးဒံး, ဟးဖျိးကျဲနလဲၤဆူညါတၢ်ကီတၢ်ခဲကဘၣ်နၤလီၤ. အဃိသတးန့ၣ်ဒီး ပကတိၤခီၣ်ပာ်သးသကိးဝဲအီၤ, ဃူလိာ်ဖိးလိာ်က့ၤသးကညီဖိ, အဝဲန့ၣ်တခါ တၢ်ပျၢ်လိာ်သးတၢ်ကမၣ်မ့ၢ်တအိၣ်ဘၣ်န့ၣ် တၢ်လဲၤထီၣ်လဲၤထီတအိၣ်ဘၣ်. တၢ်မ့ၢ်တသ့ဟံးဃာ်လိာ်စုရၤန့ၣ်ဒီး တၢ်ပှိၤတၢ်ပီၤအိၣ်ဝဲတန့ၢ်ဘၣ်. အဃိသတးဒီး ပကပာ်သူၣ်ပာ်သးသကိးအီၤ, အဃိပအဲၣ်ဒိးတဲ ပပှၤကလုာ်ခိၣ်နၢ်, အဝဲန့ၣ်န့ၣ် တၢ်လၢယအဲၣ်ဒိးတဲဝဲန့ၣ် မ့ၢ်ကနီၣ်ဂံၢ်တၢန့ၣ် တၢ်ကံၣ်န့ၣ်ကဘၣ်သ့လၢအဒိလီၤ. မ့ၢ်အီၤလဲၤမၤတၢ်န့ၣ် ခဲလၢာ်ခဲဆ့န့ၣ် လဲၤတၢ်လၢအတၢ်စူၢ်တၢ်နာ်, ပဝဲစ့ၢ်ကီးပှၤကညီဖိ ပလဲၤတၢ်န့ၣ် ပတနီၣ်ဘၣ်က့ၤပတၢ်အၢၣ်လီၤခီၣ်ထံးဒီးပတၢ်စူၢ်တၢ်နာ်ဘၣ်. ပမၤဒၣ်တၢ်လၢ ကိၢ်ဒူကိၢ်ဆူၣ်ကိၢ်အါကိၢ်ကိၢ်, ဒီးနတဂၤနာ်လီၤဂံၢ် တဂၤနာ်လီၤဘါလီၤ တအဲၣ်ဒိးကနၣ်လိာ်သးဘၣ်. အဝဲန့ၣ်တခါ ဒီးတၢ်ခံခါတခါလၢယအဲၣ်ဒိးတဲမ့ၢ်ကလၢ ဝံအိၣ်ရှဲဆၢဒိၣ်လွံၢ်ဆၢဖိဃုန့ၣ်, မ့ၢ်နတၢ်သ့ၣ်ညါတအိၣ်ဘၣ်နီၤ ပှၤဂီၢ်မုၢ်ဟးဂီၤ. အဃိသတးန့ၣ်ဒီး ပပှၤကလုာ်ဘၣ်ကီဘၣ်ခဲလၢထံလီၢ်ကီၢ်ပူၤမ့ၢ်လၢယိၤကီၢ်သွံကီၢ်န့ၣ် ထီဘိပတဲတမ့ၢ်ယိၤတၢ်ကမၣ် အလီၤဂာ်ဒ်ပခိၣ်ပနၢ်တအိၣ်ဘၣ်. အဃိသတးန့ၣ် ပပှၤကလုာ်ကဒိးသန့ၤသး ဖဲလဲၣ်မးအလီၢ်တအိၣ်လၢၤဘၣ်. အဃိဒီးအဝဲန့ၣ်ပကြၢးပာ်သူၣ်ပာ်သးသကိးက့ၤ အဝဲန့ၣ်တၢ်တခါလၢပအဲၣ်ဒိးတဲက့ၤ, ပကပာ်သူၣ်ပာ်သးသကိးက့ၤ, သုတမ့ၢ်လၢပကဘံၣ်မဲာ်ဒီးကဘၣ်မၤပျံၤမၤဖုးဒီယုၢ်တၢ်တဂ့ၤ. ပကသ့ၣ်နီၣ်က့ၤ ပတၢ်မုၢ်လၢ်ခီၣ်ထံးမ့ၢ်တၢ်မနုၤလဲၣ်. ပတၢ်မုၢ်လၢ်လၢပကမၤန့ၢ်ထံမၤန့ၢ်ကီၢ်, ပတၢ်မုၢ်လၢ်လၢပကအိၣ်ဒီးပဘူၣ်ပတီၢ်ဒၣ်ဝဲ, ပအိၣ်ဒီးပလံၤပလဲၢ်, ပတၢ်ဆဲးတၢ်လၤ, ပတၢ်ဟဲလီၤစၢၤလီၤသွဲၣ်, ပလုၢ်လၢ်ပထူသနူတၢ်ခဲလၢာ်ခဲဆ့, မ့မ့ၢ်ပနာ်န့ၣ် ပနာ်ဖးဒီးပနာ်ဖး ဒီဒုအိၣ်ဒီးအက့ၢ်အဂီၤအနၢၤဖီလၢပှဲၤ, မ့မ့ၢ်ကဆီကဆီဖးဒီး လၢပှဲၤအိၣ်ဒီးအမဲာ်ဖီ က့ၢ်ဂီၤလၢပှဲၤ, ဘၣ်ဆၣ်နာ်က့ဒီး ပတသ့ၣ်ညါလီၤသးလၢပှၤလၢပှဲၤပှဲၤအဃိန့ၣ် ပဟးပိာ်ကမၣ်ပှၤခံလံ. နပိာ်ကမၣ်ပှၤခံဘျီဒီး နကမၣ်ပှၤဘှါဘျီဒီး နကျဲကတၢၢ်လီၤ. အဃိန့ၣ် ပကပာ်သူၣ်ပာ်သးက့ၤအီၤန့ၣ်တက့ၢ်နီၤ. အဃိန့ၣ် တၢ်တဲလၢတၢ်အါတစှၤန့ၣ် ယတဲထဲလီၤ. Okay, okay. ဒီးယထံၣ်ဝဲဒၣ်တၢ်ဂ့ၢ်ဖဲ ဒီး ပတၢ်ဆၢကတီၢ်ဒုးအိၣ်ဒံးတကဲဒံး, ပကတဲတကဲဖိဒီး ပကတဲ အဝဲ တံၤသုးက့ယဲၢ်တဲန့ၣ် ပှၤဒ်လၢပှဲၤလီၤ. ဘၣ်ဃးလၢပှၤကညီတၢ်ပၢၢ်ဆၢကးထီၣ်ခီၣ်ထံးလၢအကတၢၢ်ဒ်လဲၣ်, လဲၤကွ့လ့လဲၤကွီလီဒ်လဲၣ်, နတၢ်သံကွၢ်လၢခံကတၢၢ်တဖျၢၣ်န့ၣ်န့ၣ် ပှၤသံကွၢ်ထီၣ်ဒီဒိၣ်ညါနၤ, ဒီးဖုဘီမၤတၢ်တကွဲးအံၤဒီးဒ်လဲၣ်, လဲၤကဲထီၣ်က့ၤလၢ အဝဲ SCEF အ committee တဂၤ, ပှၤမၤတၢ်ဖိတဂၤ လဲၤကဲထီၣ်လၢကီၢ်ပယီၤ ဒီဘ့ၣ် သုးဖးဒိၣ်တဂၤ, ပှၤဖးဒိၣ်တဂၤလီၤ မၤဒ်လီၤ ပှၤတဂၤအံၤ တၢ်သံကွၢ်ကဲထီၣ်ဝဲ, ဒီးလၢပယီၤတၢ်ကစီၣ်ဒီး ပှၤတကိးအီၤလၢ အတကဲဒံး KNLA သုးခိၣ်ကျၢၢ်တၢဘၣ်, လၢပယီၤတၢ်ကစီၣ်ဒီး ပှၤကိးအီၤလၢ အဝဲဒၣ် KNLA ခံဂၤတဂၤ ခဲခဲန့ၣ် ဟဲကဲထီၣ်ဝဲဒၣ် ခီမီသုးမုၢ်ဒိၣ် အခိၣ်အနၢ်လၢ NUG အဖီလာ် ဒီးမ့မ့ၢ်တၢ်တခါအံၤဟီန့ၣ်ဒီး တၢ်သံကွၢ်ဒုးအိၣ်ဒီးအါမးနီၤ. အဃိဒီးတဘျီတခီၣ်န့ၣ်ဒီး ပထံၣ်ဘၣ်လၢပပှၤကညီဖိန့ၣ်ဒီး ပမုၢ်လၢ်တၢ်လၢဖုဘီအိၣ်န့ၣ် ဖးတၢ်ညါဒီးယၤဒီးမတၤ, တဘျီတခီၣ်ပတၢ်မုၢ်လၢ်န့ၣ်လၢက့ၤ, ပှၤတဂၤဟူထီၣ်ဒီး ဟူထီၣ်ဟူထီၣ် မ့ၢ်လီၤမၢ်လီၤမၢ်ဖျါထီၣ်ဒီးတကျါဒၣ်, ဟူလီၤလီၤမၢ်ဖျါထီၣ်တကျါဒၣ် ဆိကမိၣ်သး လၢပတဲအခီၣ်ထံး ဆိကမိၣ်လီၤမၢ်လီၤမၢ်ဖျါထီၣ်ဂီၤလၢထံၣ်လိာ်သး ဒီးဖုနၢၤဒါတဲသကိးတၢ် ပအီၣ်သကိးအီသကိးမ့ၢ် အိၣ်ပၢၢ်ထီၣ်တဘျီလၢ NUG တၢ်အိၣ်ဖှိၣ်, အိၣ်ပၢၢ်ထီၣ်တဘျီလၢ တကျါဒၣ် ပအဲၣ်ဒိးတဲ နာ်က့အီၤန့ၣ်ဒီး အဃိန့ၣ်န့ၣ် လုၢ်ဖိထါဖိလၢအဘၣ်ထွဲဘၣ်ဃးဒီးဝဲန့ၣ် အိၣ်ဒီဒူၣ် ပှၤတဲပျဲန့ၣ် ထါန့ၣ် ယတနီၣ်ဘၣ်လၢၤဘၣ်နၤ, နီၣ်ဘၣ်လၢမုၢ်လၢ်ပျုၤသံတမၤဘၣ်ထါတဖျၢၣ်လီၤ နာ်က့အိၣ်ဒံး နာ်က့ဟီဒီး ယတနီၣ်ဘၣ်ထါန့ၣ် အဘၣ်ထွဲလိာ်သးတၢ်ဂ့ၢ်ဝဲတဘျုးခါ အဝဲဒၣ် နာ်က့ယအဲၣ်ဒိးတဲန့ၣ် အဝဲဒၣ်တၢ်မုၢ်လၢ်ဟီန့ၣ်န့ၣ် တၢ်ဝဲတၢ်လၢအမၤသးဒီးပှၤကညီဝဲန့ၣ်ဒီး အဝဲလၢညါဖုဘိၣ်ဘၠါန့ၣ် တခါဃီအံၤလီၤ. လၢဖုဘိၣ်ဘၠါကၠိလၢပကိးဝဲဒၣ်လၢ ဖုဘိၣ်ဘၠါကၠိဒီးတၢ်ကရၢကရိန့ၣ်ဒီး အိၣ်ဝဲဒၣ်လၢ NLD အဖီလာ်, ဒီးကိးလၢ NCGUB, NCGUB အဝဲဒၣ်အဖီလာ်န့ၣ်န့ၣ်, ဒီးဖုဘိၣ်ဘၠါန့ၣ် ဘၣ်တၢ်ပာ်ထီၣ်လၢ သုးခိၣ်ကျၢၢ်ဖးဒိၣ်တဂၤ လၢကီၢ်ပယီၤပူၤ ပှၤလၢအပူထီၣ်လီထီၣ်န့ၢ်ဝ့တဖှဲးန့ၣ်အီၤ, ဒီးခဲပှၤလၢအပူထီၣ်လီထီၣ်ဝဲဒၣ် မ့ၢ်အီၤလဲၤတဖှဲးန့ၣ်လီၤ တီၣ်ထီၣ်ဝဲဒၣ်ဖုဘီ, ဒီးတချုးလၢ ဖုဘီတၢ်တီၣ်ထီၣ်ဖုဘီန့ၣ် ပထံၣ်တဲဒၣ် ဒီဒူၣ်လီၤတဲဒၣ် တၢ်ကမၣ်န့ၣ်ကွၢ်လိန့ၣ် တဘၣ်မၤကမၣ်ခံဝီသၢဝီတဂ့ၤ. ဒီးအတဲတၢ်ခါမ့ၢ် ဒီးပှၤတဲတၢ်ပှၤဒွဲၣ်န့ၢ်အမ့ၣ်အူဖးဆါလၢဝ့ၢ်တကူၣ်လၢန့ၣ်ပၠံၤဒီးလီၤမ့ၢ် အကပာ်ဃုာ်ကဲဃာ်ပတသ့ၣ်ညါဘၣ်တၢ်တခါအံၤ, နာ်က့ပဘါထုကဖၣ်ယဲ လၢကပူၤဖျဲးအဂီၢ်, ဒီးမ့ၢ်ကနတဲလၢတၢ်ဖှူတခါန့ၣ် နီၢ်ကဖုဘီန့ၣ်ဒီး လၢညါပှၤဖှူအီၤတဂၤန့ၣ် ပှၤဖှူအီၤထံသဘျ့ကီၢ်သဘျ့မုၢ်နီၢ်လီၤ. ဒီးပှၤလၢအဖှူအီၤတဂၤန့ၣ် က့ၤပာ်လံက့ၤလံ, ဒီးပှၤလၢအဖှူအီၤတဂၤန့ၣ် ယသံကွၢ်မုၢ်နီၢ်, တၢ်ဖှူအီၤလၢထံသဘျ့ကီၢ်သဘျ့အဂီၢ် ဒီးအဂဲၤလိာ်ဝဲဒ်သိးလၢအဝဲဒၣ်ဖုနဒါန့ၣ်ဒီး ကဖီၣ်လိာ်စု, ရဲၣ်ကျဲၤတၢ်မၤတပှၢ်လီၤ. နာ်က့ဒီးသံဆိကးဒီးယံၤ, အဃိန့ၣ်န့ၣ် ပှၤတဂၤလၢပှၤဖှူအီၤဒီးတၢ်ဖှူအီၤလၢထံသဘျ့ကီၢ်သဘျ့ အဝဲဟူးဒီးဟီဒီး တကျးဒၣ်, တကျးဒၣ်ဒီးပလူၤကွၢ်က့ၤဟီန့ၣ်ဒီး အက့ၤမၤကမၣ်ဘၣ်တၢ်ကမၣ်တမံၤဃီ လၢဖုဘိၣ်မၠါအစိၤန့ၣ်လီၤ. ဒီးတၢ်ကမၣ်တခါအံၤန့ၣ် နမ့ၢ်လဲၤတဲအီၤန့ၣ်ဒီး အဝဲတဲဝဲဒ်လဲၣ်န့ၣ်ဒီး အစံးဆၢတၢ်သံကွၢ်တဖျၢၣ်ဃီ ဘၣ်မနုၤလဲၣ် အဒိလၢ တၢ်မ့ၢ်တီၣ်ထီၣ်လၢကီၢ်ပယီၤဒီတဘ့ၣ်ညါ အသုးခိၣ်ကျၢၢ်န့ၣ်န့ၣ် ပှၤကညီန့ၣ်အိၣ်ဒီးတၢ်ခွဲးတၢ်ယာ်လီၤ. အိၣ်လၢပှၤကညီန့ၣ် ပဘၣ်နၢ်ပၢၢ်လိာ်ပသးလီၤ. ဒီးအဝဲကလုာ်ဒူၣ်ဖိခဲလၢာ်လၢအပၢၢ်ဆၢမ့ၢ်ဃူမ့ၢ်ထီခါအီၤန့ၣ်န့ၣ် မုၢ်တနံၤလၢအဝဲ ပှၤပာ်ထီၣ်လၢဘၣ်ဃးဒုးယၤရဲၣ်ကျဲၤ လၢကရဲၣ်ကျဲၤဒီးကဒုးလီၤပှီၢ်ဒီးသုးမီၤစိရိၤဝဲအံၤန့ၣ်န့ၣ် ဒီးဒုးဝဲမုၢ်န့ၢ်အပှၤဝဲဟီဒီး ခီဖျိတပၢကီၢ်ပယီၤတဘ့ၣ်, အတပၢထဲပှၤကညီဘၣ် ပၢကီၢ်ပယီၤဒီဘ့ၣ် ဒွးဝဲဒၣ်တၢ်ဆံးပံးလီၤ. တၢ်ရဲၣ်တၢ်ကျဲၤန့ၣ်အိၣ်, တၢ်ဆိကမိၣ်န့ၣ် နက့အတၢ်ကမၣ်ခဲန့ၣ် ဖုဘိၣ်မၠါမၤဘၣ်ဝံၤလံ. ဖုဘိၣ်မၠါမၤဝဲဝံၤ အတကဲထီၣ်လိၣ်ထီၣ်ဘၣ် သုးခိၣ်ကျၢၢ်နဒါသ့ၣ်ညါလီၤတံၢ်လီၤဆဲးလီၤတခါအံၤ. အဃိန့ၣ်ဒီး နက့ဒီး ဖုဘီန့ၣ်ဒီး ဘၣ်မနုၤလၢအဃုထၢဒံးတၢ်တခါအံၤလဲၣ်န့ၣ်န့ၣ် မ့ၢ်လိၣ်လၢပဘါထုကဖၣ်တၢ်တပူၤလၢၤဘၣ်ဧါ. ပဘါထုကဖၣ်လၢဒ်သိး အမဲာ်ကစီၣ်နါကစီၣ်လီၤဒီး ပတယာ်တဘၣ်လၢၤဘၣ်. အဃိန့ၣ်ဒီး တၢ်ကမၣ်လၢအကမၤတခါဒီး ပှၤတနီၤနီၤ တနံၤညါမၤထူရၤမုၢ်နံၤဒၣ်ကွဲးလီၤဝဲအိၣ်, အဟ့ၣ်ဝဲဒၣ်လံာ်ယံၤ ဘၣ်ဃးထံသဘျ့ကီၢ်သဘျ့ ပှၤကညီကအိၣ်ဂ့ၤဒီး အဃိဒီးတဂၤလၢပလီၢ်ပကျဲပသနၢၣ်ဒၣ်ဝဲ ဒီးပနၢ်ပၢၢ်လီၤအတၢ်ရဲၣ်တၢ်ကျဲၤဝဲန့ၣ် အရဲၣ်ကျဲၤပှၤကညီအဂီၢ် နာ်က့ဒီး တၢ်ခါအံၤပှၤမၤကမၣ်ဘၣ်တ့ၢ်လံတဘျီလၢအထံၣ်ဝဲလၢအပှဲၤမဲာ်လီၤ. နာ်က့ဒီးဘၣ်မ့မ့ၢ်ရဲၣ်ကျဲၤလၢအဂၤတခါ ဒ်သိးဖုနဒါဘိးဘၣ်ရၤရၤတၢ်သဘျ့ခါဒီး ခီတၢ်ပၢၢ်ဆၢပူၤပှၤတမၤနီတဘျီဘၣ် ပှၤတရဲၣ်ကျဲၤအခီတၢ်လၢအသီမး အဝဲက့ၤမၤတၢ် ခီဖုနဒါမ့မ့ၢ်ပှၤတဂၤလၢအမၤကမၣ်တၢ်န့ၣ် အမၤကမၣ်တၢ်ကမၣ်လၢအသီ တမ့ၢ်တၢ်ကမၣ်လၢအလီၢ်လံၤဘၣ်. ဒီးအဝဲပျၢ်ဝဲခဲတခါဒီးတၢ်ကမၣ်လီၢ်လံၤဖီဃး မၤနၢၤပျီလီၤပှီၢ်လံဒီး ဒီးအဝဲကမၤဂၤဒီးဒ်လဲၣ်အီၤဒီးပတသ့ၣ်ညါဘၣ်. အဃိန့ၣ်ဒီး လၢမၤထူရၤတဘျီညါန့ၣ်ဒီး ပထံၣ်ဘၣ်လၢအတၢ်ကွဲးတၢ်စံးတၢ်ကတိၤနာ်က့ဒီး ပကထံၣ်လၢကီၢ်သူလ့ၤ ထံသဘျ့ကီၢ်သဘျ့ ကဘၣ်အိၣ်ဖျါလီၤလီၤဆီဆီလီၤန့ၣ်ဒီး ပတထံၣ် အတၢ်ကတိၤဟးထီၣ်လၢၤဘၣ် ဟးထီၣ်တဘူးဘၣ်. ဒီးနတၢ်ရဲၣ်တၢ်ကျဲၤ မ့ၢ်အိၣ်ဝဲဒၣ်လၢနကက့ၤလီၤလၢဒုၣ်ဒါအဖီလာ်န့ၣ်ဒီး ဝဲ လၢနကထုးဖးနသးအဂီၢ်ဒီး ကျဲအိၣ်ဒၣ်တဘိ လၢနဘၣ်မၤဒ်သိး DKBA-PC သ့ၣ်တဖၣ်န့ၣ် အဝဲ အတကဲဝဲဒၣ်ပယီၤအထံရူၢ်ကီၢ်သဲးဘၣ်. အတအိၣ်ဝဲဒၣ်လၢပယီၤထံရူၢ်ကီၢ်သဲး အတၢ်ပၢတၢ်ပြးဖီလာ်ဘၣ် DKB န့ၣ် အဝဲဒၣ်လၢသုးတဖုန့ၣ်ဖီလာ်လီၤ. အဝဲဒၣ်တၢ်စံၣ်စိၤတဲစိၤန့ၣ် တဲဝဲဒၣ် နမ့ၢ်အဲၣ်ဒိးသူၣ်ထီၣ်ဝဲဒၣ် နစိနကမီၤလၢနဒုၣ်နဒါန့ၣ်ဒီး နဘၣ်သူၣ်ထီၣ်လၢနဒုၣ်နဒါ သုးအပူၤန့ၣ်လီၤ. နလဲၤသူၣ်ထီၣ် နစိနကမီၤလၢအဂၤန့ၣ်တန့ၢ်ဘၣ်. အဃိဒီး ပအဲၣ်ဒိးဒုးသ့ၣ်ညါထံဖိကီၢ်ဖိကမျၢၢ်န့ၣ်နီၤ အဝဲဒၣ် GOK အီၤန့ၣ်န့ၣ် ပမ့ၢ်တဲတၢ်ကတိၤလၢခဲခဲအီၤန့ၣ်ဒီး မ့မ့ၢ်လၢတၢ်ဒုးတၢ်ယၤန့ၣ်ဒီး GOK န့ၣ် အဒုးထီဒါဝဲဒၣ် သုး အဝဲဒၣ် ကလုာ်မီၤစိရိၤ ကလုာ်ဒိၣ်စိသနူ မ့မ့ၢ်လၢ GOK အဝဲဒၣ် မ့မ့ၢ်လၢ KNU န့ၣ် ဒုးထီဒါဝဲဒၣ် သုးမီၤစိရိၤသနူ အဃိဒီးသနူခံခါအံၤန့ၣ်န့ၣ် နဆိကမိၣ်စၢ်ကွၢ် နဒုးသုးမီၤစိရိၤမ့ၢ်လီၤပှီၢ်လံ ကလုာ်ဒိၣ်စိသနူ မ့ၢ်အိၣ်ဒ်န့ၣ်ဒီး မ့ၢ်အိၣ်လၢနကျါန့ၣ်ဒီး အလီၤပှီၢ်တသ့နီတဘျီဘၣ်. နဒုးသုးကလုာ်ဒိၣ်စိသနူ မ့ၢ်လီၤပှီၢ်လံ အိၣ်ဒ်သုးမီၤစိရိၤဒံး နာ်က့ကလုာ်ဒိၣ်စိသနူန့ၣ် အဒိန့ၢ်သုးမီၤစိရိၤဒံး. ဘၣ်မနုၤသုးမီၤစိရိၤန့ၣ် အဟဲဝဲဒၣ်လၢကလုာ်ဒိၣ်စိသနူအိၣ်န့ၣ်လီၤ. အဃိဒီးပယီၤ ပတဲဒ်ဘၣ်မနုၤလၢပဒုးဝဲဒၣ် ဘၣ်မနုၤလဲၣ် တမ့ၢ်လၢပဒုးလီၤပှီၢ်ထဲထံသဘျ့ကီၢ် ပဒုးလီၤပှီၢ်ထဲသုးမီၤစိရိၤဘၣ်လၢန့ၣ်ဒီး ပဒုးဝဲဒၣ်လၢတၢ်ထုးဖးသးအဃိန့ၣ်ဒီး ပဒုၣ်ပဒါန့ၣ် ပှၤလၢအသးဟ့ဝဲဒၣ်ကီၢ်သူလ့ၤလၢတအဲၣ်ဒိးဟ့ၣ်ကီၢ်သူလ့ၤ အဒိပယီၤတဂၤဒီး အဒုးဝဲဒၣ်မ့ၢ်အီၤလဲၣ်လီၤ. နာ်က့ဒီးနလဲၤတဲအီၤလၢဟ့ၣ်ပှၤ ဆီၣ်ထွဲပှၤလၢထံသဘျ့ကီၢ်သဘျ့လၢတက့ၢ် အတူၢ်လိာ်နီတဂၤဘၣ် ပှၤသ့ၣ်တဖၣ်န့ၣ်န့ၣ်. အဃိန့ၣ်ဒီး နဆိကမိၣ်စၢ်ကွၢ် အဟဲအီၣ်မ့ၤနၤတကပၤဃီ အဒုးနဒုၣ်ဒါတဂၤနာ်က့ဒီး ဘၣ်ဃးလၢထံသဘျ့ကီၢ်သဘျ့အတဆီၣ်ထွဲနၤနီတစဲးဘၣ်န့ၣ်ဒီး မ့ၢ်တဲပတၢ်ဒုးတခါန့ၣ် အခီပညီကအိၣ်ဒ်လဲၣ်. ပခီဖျိဒီး တနံၤညါမၤထူရၤမုၢ်နံၤ မၤထူရၤအတၢ်တိာ်တၢ်မုၢ်လၢ်ဃီန့ၣ်ဒီး အတမ့ၢ် ပကွၢ်လၢလံာ်ဖဲဒီး အတဖျါနီတဘ့ၣ်ဘၣ်. ဘၣ်ယဲၢ်တၢ်ကွဲးန့ၣ် လၢကဒုးလီၤပှီၢ်သုးမီၤစိရိၤတၢ်တိာ်နီတခါဘၣ်. တဲပှၤကညီန့ၣ် ကဘၣ်အိၣ်ဒီးအထံကီၢ် ပှၤကညီတဘၣ် ပယီၤတဘၣ်. ခီဖျိဒီး ပှၤကညီအထံကီၢ် ပယီၤထံကီၢ်လီၤ. တဂၤန့ၣ် တဂၤတၢ်လီၤ ခီဖျိဒီး ပယီၤတဘၣ် ကညီတဘၣ် အရှဲရှဲဖိလီၤ. ဒီးလၢအကတၢၢ်တထံၣ်န့ၣ် တၢ်ကပာ်ပနီၣ်ဒၣ်ကီၢ်သူလ့ၤသပှၢ်တၢၢ်လီၤ. တၢ်ကဘၣ်ပာ်ပနီၣ်ဒၣ်ပှၤကညီအထံကီၢ် တၢ်တခါအံၤန့ၣ်န့ၣ် အဝဲအတမ့ၢ်လၢအကဒုးလီၤပှီၢ်သုးမီၤစိရိၤအကအံးလိာ်သးဒီးပယီၤတမ့ၢ်ဘၣ်. တၢ်ဂ့ၢ်မိၢ်ပှၢ်န့ၣ် တၢ်ထုးဖးသးလီၤလီၤဆီဆီ. အဃိဒီးပဘၣ်ဂဲၤလိာ်လၢတၢ်ထုးဖး ဘၣ်အိၣ်ယဲၢ်တၢ်ဂဲၤလိာ်အံၤန့ၣ် ပဘၣ်ဂဲၤလိာ်လၢပကထုးဖးသးကန့ၢ်လီၤတံၢ်လီၤဆဲးအဂီၢ်တခါန့ၣ် တမ့ၢ်လၢ ပကဒုးလီၤပှီၢ်သုးမီၤစိရိၤကန့ၢ်အဂီၢ်န့ၣ် အတအိၣ်ဘၣ်. အဃိန့ၣ်ဒီး ထံဖိကီၢ်ဖိလၢသုဆီၣ်ထွဲ ပဆီၣ်ထွဲထဲ KNU တဘျုးနံၣ်လံ. အဃိဒီးတၢ်လၢအသီသ့ၣ်တဖၣ် ပဒုးနၢ်ဟူသုဒီး အိၣ်ဒီးတနံၣ်ခံနံၣ်ယံာ်လံ ဒီးပှၤတဲဖးတၢ်ညါလံ နာ်က့ဒီး ပမ့ၢ်ကွၢ်အံၤလၢပှၤသးပှၢ်လၢတဲလီၤတၢ်မုၢ်ကၢၢ်တဂၤန့ၣ်ဒီး တၢ်ဘၣ်ဒ်အိၣ်ဒၣ်လၢ KNU လီၤ. တၢ်ဂၤ ပှၤလၢအဂၤဒီးကမၣ်ခဲလၢာ်ဒ် မ့ၢ်အိၣ်ဒ်ဒ်န့ၣ် လၢတၢ်ပၢတၢ်ပြးလၢ ခိၣ်နၢ်ကျါလၢ KNU ကျါန့ၣ်ဒီး အဖးကီဒံးမးနီၤ. အဃိန့ၣ်ဒီး ပကပာ်သူၣ်ပာ်သးသကိးလၢတၢ်ဂဲၤလိာ်တခါအံၤ ပကွၢ်က့ၤ ကွၢ်ဖးက့ၤဘၣ်အိၣ်ယဲၢ်အလံာ်လဲၢ်လီၤတံၢ်လီၤဆဲးမူးမူးနီၢ်နီၢ်, ဖးခံဝီသၢဝီ မ့ၢ်တနၢ်ပၢၢ်နဖး နဖးလွံၢ်ဝီယံာ်ဝီန့ၣ်ဒီး နတၢ်ဆိကမိၣ်ဆီတလဲလီၤ. အဃိန့ၣ်ဒီး ပှၤလၢအပိာ်ပယီၤအခံဒီးမၤကမၣ်တၢ် တခီတၢၤဃီ တခီတၢၤဃီန့ၣ်မ့ၢ်မတၤလဲၣ်. အဃိန့ၣ်ဒီး ပှၤလၢပမုၢ်လၢ်အီၤ ပှၤလၢပဆိကမိၣ်အီၤန့ၣ်ဒီး အမၤဘၣ်ဖှီၣ်ပသးသ့ နာ်က့ဒီးမ့ၢ် အမၤခုပသးသ့စ့ၢ်ကီးန့ၣ်လီၤ. ပှၤလၢပမုၢ်လၢ်အီၤန့ၣ်ဒီး ခီမ့ၢ်ထၢဂ့ၤအခိၣ် မ့ၢ်ဃၣ်က့ၤအကျဲန့ၣ်ဒီး မၤသးခုပှၤသ့ နာ်က့ဒီးပှၤတဂၤလၢအအိၣ်လၢ ပှၤကညီတၢ်စံၣ်စိၤတဲစိၤပူၤ အိၣ်လၢဒုၣ်ဒါပူၤ ဒီးမၤဒုၣ်ဒါတၢ်ဒီးဟဲက့ၤဒုးသးခုပှၤန့ၣ်ဒီး အတပီၢ်အိၣ်ကြီဘၣ်မနုၤလဲၣ်. နာ်က့တၢ်စံၣ်စိၤတဲစိၤန့ၣ်အိၣ်မး ဒ်သိး ပဖုတဘျုးဂၤညီကညီတၢ်ပၢၢ်ဆၢလၢညါန့ၣ် နာ်က့ဒီးက့ၤလီၤဒ်သိးလၢဖုထ့ၣ် အဝဲဒၣ်လ့ထ့ၣ်ဒုးကတၢၢ်လီၤ. နာ်က့ပနၢ်ဟူဒ်သိးလၢမါဘၣ်စၢ်သက့ၢ် ဒီးဟဲက့ၤထီၣ်အဝဲဒၣ် တဘျုးဂၤ သုးခိၣ်တဘျုးဂၤ လၢက့ၤလီၤဒီးဟဲက့ၤထီၣ်န့ၣ်ဒီး ဒုးသးခုပပှၤကညီန့ၣ်အိၣ်လီၤ. နာ်က့ဒီးပပာ်ဒ့ၣ်ပာ်ကမၣ်လိာ်သးအလီၢ်ဒုးတအိၣ်ဘၣ်. နာ်က့ဒီးပကွၢ်လၢတၢ်ဂဲၤကျဲဝဲအံၤ ပှၤကညီဒ်သိးယတဲထီဘိန့ၣ်လီၤ. ပမ့ၢ်ဘၣ်အိၣ်ခူသူၣ်န့ၣ် ပဝံပမီၢ်တဲပဘၣ်စံးလၢတၢ်ပျီပူၤန့ၣ်လီၤ. နမ့ၢ်သံကွၢ်နၤတၢ်ရဲၣ်တၢ်ကျဲၤအိၣ် ဖုဘီလဲၤလၢန့ၣ်ဒီးတၢ်ရဲၣ်တၢ်ကျဲၤအိၣ်လီၤ. အဖိလံၤန့ၣ်တဲဝဲ ပှၤန့ၣ်ရဲၣ်ကျဲၤလၢတၢ်ခီၣ်ထံးလံဘၣ် မ့ၢ်ဂဲၤဆၢထၢၣ်န့ၣ် ဘြၣ်ထံးဃီလီၤ. နကနၣ်ဒီးမုာ်လီၤ. ဒီးတၢ်ရဲၣ်တၢ်ကျဲၤလၢပတထံၣ်အခိၣ်မူဒီးထံဖိကီၢ်ဖိတသ့ၣ်ညါနီတဂၤ ရဲၣ်ကျဲၤဒ်လဲၣ်တိတဘၣ်ခါန့ၣ် အလီၤဆိကမိၣ်အံၤ မ့မ့ၢ်လၢ GOK အီၤဒီး အဝဲစံးအိၣ်ခူသူၣ်လၢပှၤမဲာ်ညါ အမၤတၢ်မနုၤလဲၣ် အဖျါခဲလၢာ်လီၤ. အမၤတၢ်မနုၤလဲၣ် ပှၤတိဘၣ်လီၤ. အဃိန့ၣ်ဒီး အကမၤတၢ်မနုၤလဲၣ် ပှၤသ့ၣ်ညါလီၤ. အဃိန့ၣ်ဒီး ပကွၢ်လၢဝံအမီၢ်အိၣ် အတၢ်ကွဲးအီၤန့ၣ်ဒီး အဖျါလီၤဂာ်လိာ်သးတစဲးဖိ ဘၣ်မနုၤလဲၣ် နစံးအိၣ်ခူသူၣ်နာ်က့လၢ ပှၤစံးအိၣ်ခူသူၣ်တဃၣ်ကျါ နရဲၣ်ကျဲၤခူသူၣ်တၢ်လၢထံဖိကီၢ်ဖိတသ့ၣ်ညါန့ၣ် နကဲဒၣ်တၢ်ဘျၣ်န့ၣ်လီၤ. ဒီးပှၤလၢစံးအိၣ်ခူသူၣ်တဃုကျါတဃၣ်ကျါ အိၣ်ဒၣ်တၢ် ပှၤဟုၣ်တၢ်ဘျၣ်တၢ်န့ၣ်လီၤ. အဃိန့ၣ်ဒီး ပတဲတၢ်တကွီၢ်ဒီးဖးရၤဖိလံ. အဃိဒီးဖးရၤဖိအဃိန့ၣ်ဒီး ကဲ လၢခံကတၢၢ် ပကမၢက့ၤလၢတထံၣ်သုးက့ယဲၢ် ကတဲကတၢၢ်န့ၢ်က့ၤပှၤလၢတၢ်ရဲၣ်တၢ်ကျဲၤတဘျီညါခဲလၢာ်ခဲဆ့မး. ယဲယအဲၣ်ဒိးတဲတစဲးဖိဒ်ယဲ နတဲဘၣ်ဃးလၢတၢ်အိၣ်သးခဲအံၤ ဘၣ်ဃးလၢ ပဖုသုးခိၣ်ကျၢၢ် ပဖုဘီ တၢ်ခဲလၢာ်န့ၣ်အိၣ်ဒီးအက့ၢ်အဂီၤအဒိအတဲာ် ပှၤသးပှၢ်တဲတၢ်ဒိအိၣ်န့ၣ်တၢ်လၢ်အိၣ် တၢ်တိာ်သူအိၣ်န့ၣ်ထံအလီၢ်လဲၤ ထိၣ်ဖိကၠီၤဃိပိာ်နါစ့ပထံၣ်ပတဲသ့ တၢ်လ့ခံလ့ပျၢၤအိၣ်ဒီးတၢ်စံၣ်စိၤတဲစိၤတၢ်ခဲလၢာ်အိၣ်လၢအပှဲၤ အဃိသတးန့ၣ်ဒီး တချုးလၢယတဲ ဖုၣ်ဖိဝဲဒၣ်ခိၣ်နီၣ်လ့ဒီးနမံၤအံၤအဂ့ၢ်တစဲးဖိန့ၣ် ယအဲၣ်ဒိးတဲဒ်အံၤ စးထီၣ်လၢပယီၤ မီၤစိရိၤသ့ဝဲဒၣ် ဆံးလ့လိအယ့ခံန့ၣ် ဒွးကွၢ်တၢ်ဘၢၣ်စၢၤပှဲၤနံၣ်လဲၣ်, 88, 90 ယဲၢ်န့ၣ် အဝဲရဲၣ်ကျဲၤဝဲလီၢ်ခၢၣ်သးလီၤဘျီဃီလီၤ. အခဲအံၤန့ၣ် အရဲၣ်ကျဲၤသ့ၣ်ညါဝဲလၢပှၤကညီန့ၣ် ကၢထီၣ်ခံနံၣ်ဂၤလံန့ၣ်ဒီး အဝဲ အခဲလၢပပှၤကလုာ်ကျါန့ၣ် အဝဲ ပတဲလဲၣ် ပပှၤကလုာ်လၢအတၢ်ကဲထီၣ်တၢ်ပီးတၢ်လီလၢ အကစၢၢ် တံၢ်လီၤဆဲးလံ, အတံၢ်လီၤဆဲးလံလၢန့ၣ်ဒီး ယၤဆံးမၤဝဲလီၤတံၢ်လီၤဆဲးလံ, ကလူလီၤထံဂၤန့ၣ် ကလီၤလဲၣ် အဆၢကတီၢ်န့ၣ် ပှၤတဂၤဃုအီၤ ဖဲလဲၣ်ဃုအီၤဝံၤ တၢ်လၢတၢ်ပှဲၤမ့ၢ်အက့န့ၣ် ဘုချံဂၤန့ၣ် ကဘၣ်လဲၤရၤလီၤ အဆၢကတီၢ်ဘၣ်ကနံၤက့ၤဝဲအဂီၢ်န့ၣ်ဒီးရၤလီၤဝဲ, အတၢ်ရၤကလီကလီဘၣ်, မ့ၢ်သ့ၣ်ညါလၢ ဘၣ်ဃုအီၣ်ဘုအီၣ်ဘုဒိၣ်ဘၣ်, နံၣ်ဘၣ်မ့ၢ်ဘၣ်ဃုအီၣ်န့ၣ် တၢ်တလဲၤထိၣ်လီၤလၢၤဘၣ်, နာ်က့ ဆၢဝဲဒၣ်လၢကနံၤအဃိသတးန့ၣ် အရၤလီၤဝဲဒ်န့ၣ်အသိးလီၤ. တၢ်လၢခိၣ်နီၣ်လ့ဒီးနမံၤအ့န့ၣ်ဒီး ပှၤသးပှၢ်ဃဲၤလ့ပျၢၤပျၢၤလံ, တုၤလၢကလီၤ ဘံလီၤဝဲဒၣ်နီၢ်မုၢ်အ့ဝံၤအလီၢ်ခံလီၤန့ၣ်ဒီး ခိၣ်နီၣ်ဒိးလီၤစုန့ၣ် တၢ်သးကညီၤတအိၣ်လၢၤဘၣ်. တဲဒၣ်ကွဲန့ၣ်လီၤလၢ ဂၢၢ်ကျီၢ်ပူၤဘျီန့ၣ် တဲဒၣ် ပှၤဘျိဒီးဘျိတဘၣ်လၢၤဘၣ်, ပှၤထုးလီၤတိာ်ကွဲၤဒီးပှၤဂီၢ်တိာ်ကွဲၤတထီလၢၤဘၣ်. တၢ်လၢ သုးမီၤစိရိၤအတၢ်ပညိၣ်တဘျီညါအံၤလၢအရဲၣ်ကျဲၤဝဲပပှၤကလုာ်တဘျီညါအံၤန့ၣ် အနီၢ်ဝံာ်ခံအိၣ်လီၤတံၢ်လီၤဆဲး. ဘၣ်မနုၤလဲၣ် ပဖုဘီန့ၣ် ပဖုသရိာ်မဲခိၣ်ကျၢၢ်ဖုဘီန့ၣ် အတၢ်စံးတၢ်ကတိၤလၢအပူၤကွံာ်တဝီဒီးတဝီန့ၣ် ဒုၣ်ဒါသ့ၣ်ညါဃာ် ကျံကလး လၢအခီၣ်ထံးန့ၣ် ဒုၣ်ဒါရဲၣ်ကျဲၤဃာ်တၢ်ပံသးလၢကစၢ်တသ့ၣ်ညါဘၣ်. ပှၤသးပှၢ်တဲ နဆှါနာ်က့ ယုၢ်ဃုထံ နမ့ၢ်တဘၣ်ထုနကဘၣ်ဒံး. အဃိန့ၣ်ဒီး ဒုၣ်ဒါရဲၣ်ကျဲၤဝဲလံ နကလုၢ်သီၣ်ထဲလဲၣ်လုၢ်သီၣ်လီၤ. ပှၤသးပှၢ်တဲဒၣ် တၢ်ဂုၤတၢ်ဂၤတကျဲၤပှၤ ကျဲၤပှၤနီၢ်သီပှဲၤတခါ. အဃိသတးန့ၣ်ဒီး တၢ်ဆၢကတီၢ်ဒုၣ်ဒါရဲၣ်ကျဲၤဝဲလီၤတံၢ်လီၤဆဲး န့ၢ်က့ၤကွၢ်စီဆှံစိၤ ပှၤဂံၢ်ဆူၣ်ဘါဆူၣ်လီၤ. ခီဖျိလၢ သးကွံဝဲဒၣ် ဟံးဘၣ်ဝဲဒုၣ်ဒါ, ဒုၣ်ဒါလၢအမါတဂၤမ့ၢ်ပှၤလၢအသးကွံက့ လၢခံကတၢၢ်န့ၣ် ဘၣ်တၢ်လံၣ်အီၤလၢအမါ ဒီး ဟဲက့ၤဘျးက့ၤစီဆှံစိၤအမဲာ်ချံဘျီဝံၤ အဃိသတးန့ၣ် တၢ်ခဲလၢာ်န့ၣ် အိၣ်ဒၣ်က့ၢ်ဂီၤလီၤတံၢ်လီၤဆဲးလီၤ. ပဖုသရိာ်မဲခိၣ်ကျၢၢ်အံၤန့ၣ် ယတဲနၤအလီၤဘၣ်လၢ ပှဲၤပူၤလီၤတံၢ်လီၤလံ နတဲနာ်က့န့ၣ် ပှၤသးပှၢ်တဲဒၣ် တၢ်လၢဖုတကဲးန့ၣ် ဟီၣ်ဘၣ်ဒဲးဟီၣ်ဘၣ်လၢအသးသမူဒံး, ပှၤတဂၤလၢအကလံၤလၢာ်လံဘျီ နဟီၣ်နမဲာ်ချံလီၤတဲာ်နာ်က့ ယီၤပူၤပူၤ အတနၢ်ဟူလၢၤဘၣ်. နာ်က့န့ၣ် ပှၤသးပှၢ်တဲ မုၢ်ဂ့ၤကၠီဘီနၤတဒုး မုၢ်ဂ့ၤကၠီဘီနၤတချၢ ကၠီဘီနၤဝဲလၢမုၢ်ဂ့ၤ မုၢ်ဂ့ၤကၠီဘီနၤသ့ ပှၤသးပှၢ်နဆှၢလီၤဒိခံပိာ်တံၢ်သရၣ်န့ၣ် နမ့ၢ်အီၣ်ဘၣ်မ့ၤန့ၣ် မ့ၢ်ပိာ်ခွါလီၤ. နဆှၢလီၤဒိခံပိာ်တံၢ်သရၣ်ဟးဟးလီၤန့ၣ် နကလဲၤဆူအီၣ်ကီဒ်လဲၣ်. ခဲန့ၣ် ပဝဲ ပခိၣ်ပနၢ်ခဲအံၤန့ၣ် အဘၣ်လံပယီၤကၢၢ်လံ. နတဲဒ်လဲၣ်ဒ်လဲၣ် ဒုၣ်ဒါတၢ်ရဲၣ်တၢ်ကျဲၤတဘျီအံၤန့ၣ် ပှၤကညီအမ့ၢ်တဝံၤက့ၤခိၣ်ခီကွၢ်, ပှၤကညီဖိကတူာ်ဘၣ်, သုးမုၢ်သံၣ်ဘိကတူာ်ဘၣ်, ထံဖိကီၢ်ဖိကတူာ်ဘၣ်. ဒုၣ်ဒါတၢ်ရဲၣ်တၢ်ကျဲၤဘျီအပတီၢ်တမ့ၢ်ခီလီၤ. အဂ့ၢ်ထံရူၢ်ကီၢ်သဲးတဝီညါအံၤန့ၣ် တမ့ၢ်အဂ့ၢ်ခီလီၤထံရူၢ်ကီၢ်သဲးဘၣ်. အဝီဃာ်လၢာ်ဃိာ် ဒ်သိးပသးပှၢ် နအိၣ်ပဟံၣ်တၢ်ဒိပအိၣ်လၢကစၢၢ်ခိၣ်, ပလဲၤဃိာ်လၢာ်ဝံၤလီၤန့ၣ်ဒီး တၢ်မ့ၢ်ကိၢ်လီၤန့ၣ် ညၣ်က့ၤခးသးလၢလၢၢ်ပူၤ, န့ၣ်ဘျီန့ၣ် ပှၤလဲၤဟုးလီၤပှၢ်ဃဲလီၤန့ၣ် ပှၤဘုစံၣ်ကျဲကျီလီၤပှၢ်ကတၢၢ်လီၤ နစံၣ်တသ့လၢၤဘၣ် အိၣ်လၢပှၢ်တၢၢ်, ဒုၣ်ဒါကသ့အနၢ်န့ၣ် နီၣ်ဂံၢ်တၢ ဘျဲပခိၣ်ပနၢ်ဒီးမုၢ်ကျိၤဝဲၤကွာ် ဒီးဟ့ၣ်လီၤဝဲဒၣ်ဒီးလံာ်ဒီးကါ ဟ့ၣ်ဝဲဒီးကျိၣ်ဒီးစ့ ကွဲန့ၢ်လီၤဝဲဒီးတရူး မၤန့ၢ်ဝဲဒီးစံးဘီယ့ဖိတၢ်အိၣ်ဝံၤလံ ဘျီန့ၣ်ဒီး လၢခံဘျီန့ၣ် ကသ့အနၢ်န့ၣ် ထံဖိကီၢ်ဖိကဟဲစံၣ်ထီၣ်လီၤန့ၣ် ထံဖိကီၢ်ဖိကဟဲစံၣ်ထီၣ်န့ၣ် လၢအစံၣ်ထီၣ်အကျါန့ၣ် အပာ်ဒီးမ့ၢ်လဲၣ် ပှၤကဟဲတီခိၣ်ရိၣ်မဲတၢ်န့ၣ် ဒီးဖီၣ်လိာ်စုဒီးပှၤလၢကီၢ်ချၢလၢ ဆံးလၢလၢ UK အိၣ်လၢကီၢ်ချၢကျါလၢ ဆ့ၣ်နီၤလၢဘျီၣ်ဒိၣ်ပူၤအိၣ်တနီၤလံ. တၢ်ခဲလၢာ်န့ၣ် ဒုၣ်ဒါဂဲၤထံရူၢ်ကီၢ်သဲး အတကွီၢ်ကံတတၢၢ်လီၤ. ပဝဲပှၤကညီန့ၣ် ပဒွးလၢပှၤကညီန့ၣ် တသ့လံာ်သ့လဲၢ် ပှၤမုၢ်ဆ့ၣ်မုၢ်ဂီၤလီၤန့ၣ် ကဲလၢငါတိငါလွဲန့ၢ်ကွဲန့ၢ်အညီ ဒီးသ့ၣ်ညါလၢမုၢ်တနံၤပှၤဟဲဖျိးလၢထံချၢကီၢ်ချၢ ပှၤမဲာ်ကစီၣ်သးကီးန့ၣ် ဒီးတဲာ်ဝဲတၢ်ဘၢၣ်စၢၤဆၢလၢ ကီၢ်ပူၤကီၢ်ချၢတဘၣ်ကနၣ်လိာ်သးတဂ့ၤ. အဝဲန့ၣ်ဒုၣ်ဒါဆှၢလီၤ တၢ်ခဲလၢာ်အိၣ်ဒီး အရဲၣ်သဲကတီၤလီၤတံၢ်လီၤဆဲးလံ. ဝဲပတဲနာ်က့ ပတဲဖဲလဲၣ်တဲတဲန့ၣ် ပကဲဒၣ်ထံဖိကီၢ်ဖိန့ၣ် ပခိၣ်ပနၢ်တနီၤန့ၣ် အတပာ်သူၣ်ပာ်သးပတၢ်ကတိၤဘၣ်. နာ်က့အတၢ်ကတုၤအီၤ အတၢ်ကတုၤအီၤ မ့ၢ်တုၤအီၤန့ၣ်ဒီး ပပုၢ်ပဝဲၢ်ဒုးကနၣ် ပပှၤကလုာ်ဒုးကနၣ် နာ်က့တမ့ၢ်လၢ တၢ်ဝဲန့ၣ်မ့ၢ် ဖဲတၢ်ခံးယိာ်အဆၢကတီၢ်န့ၣ် တစိၢ်ဖိန့ၣ် မုၢ်ဝါထီၣ်ဒၣ်တၢ်လီၤ. ကစၢ်ယွၤရဲၣ်ကျဲၤတၢ်လၢပှၤကညီဂီၢ်အိၣ် နာ်က့ဒီး ပတလီကီဒံးကီလၢအသးကတၢၢ်ဒီး ပဟီၣ်ဘၣ်ဒံးကီလၢအနၢ်ဟူဒံးပှၤမး ပဟီၣ်ဃါဒီး မ့ၢ်သ့ၣ်ညါလၢပဟီၣ်ဘၣ်ဒီး ကလဲၤဒၣ်ဝဲလီၤ. ဒ်သိးလီၤ ပပၢ်ဒိၣ်ဆၣ်ဂ့ၤဒိၣ်ထံ ဟီၣ်လဲၣ်တဂ့ၤ ဟီၣ်ဒၣ်က့ကလီကလီလီၤ. ပဟီၣ်ဒုးပဟီၣ်ဃးဃံလီၤလံ. နာ်က့ပတဆၢလၢပတၢ်ဟီၣ်ဟဲကလီကလီဘၣ်. ဘၣ်ဆၣ်နာ်က့ တမ့ၢ်ဒၣ်တၢ်ကလီကလီလီၤ. နာ်က့န့ၣ်ဒီး ပအဲၣ်ဒိးတဲလၢတၢ်အါတစှၤန့ၣ် သ့ၣ်နီၣ်ခူၣ်နီၣ်လ့ဒီးနမံၤအံၤ နဝၤလီၤလၢ တၢ်လံၣ်တၢ်လီအကျိၤလီၤဒ်န့ၣ် နတိာ်ကွဲးတထီလၢၤဘၣ်. တၢ်လၢပအဲၣ်ဒိးတဲလၢတၢ်အါတစှၤလၢနရ့ဝဲ တဲဃါတၢ်မုၢ်လၢ်တအိၣ်လၢကီနီကဲလဲၣ်. OK ဒ်လဲၣ်ဒ်လဲၣ်ဂ့ၤဒီး အဝဲပှၤကနၣ်တၢ်ဖိန့ၣ်ဘၣ် ဆိကမိၣ်သကိးဂ့ၤ ပတဲတၢ်ဒ် နတဲဃါနီၣ်ဘၣ်လၢထံထံ ဖုဖုထံလီၤကၠီၤဒီးနမၤတၢ်ဂၤ ကဲဒ်လဲၣ်ဒ်လဲၣ်ဂ့ၤ ဒ်လဲၣ်ဒ်လဲၣ်ဂ့ၤဒီး တမ့ၢ်လၢပတဲတရီတပါခိၣ်နၢ်မး အိၣ်ဒၣ်လၢပတၢ်ထံၣ်ဒီးတၢ်ဒိတၢ်တဲာ်အိၣ်ပာ်တၢ် အဃိဒီးပတဲပဒုးသ့ၣ်နီၣ်လိာ်သကိးပသးန့ၣ်လီၤ. အဝဲ မုၢ်ကၢၢ်ယတဲဝဲဒၣ် ကၠီဝံ ကၠီဝံလၢမုၢ်ကၢၢ်ပကွၢ် ဖုသးပှၢ်လၢအတဲဝဲတၢ်ဂီၤမူန့ၣ် ယတဲလၢကၠီဝံအီၤဒ်အလီၢ်ကီ အသးလီထံသဘျ့ကီၢ်သဘျ့ မၤနီၢ်ကီၢ်တၢ်တုၤလၢအမဲာ်ချံတထံၣ်ဘၣ်. အမဲာ်ချံတထံၣ်ဘၣ်ဒီး ပိာ် KNU အခံရုၢ်အီၤဒီး တၢ်ပိာ် KNU အခံအမဲာ်တထံၣ်တၢ်ဘၣ်ခါန့ၣ် အတၢ်ကမၣ်တအိၣ် တၢ်မဲာ်ချံတထံၣ်ဒီး အပိာ် KNU ခံ ပှၤလၢ KNU ကတဲန့ၣ်ဒီး အတၢ်ကမၣ်တအိၣ်ဘၣ်မး, လၢနၤပှၤမဲာ်ချံကၠီၣ်လံလၢ KNU တဲလံကလဲၤထံ federal န့ၣ် ပိာ်ဒံးအခံကျါန့ၣ်န့ၣ်, အဃိဒီး အကွၢ်ကၢ်ယံၤ နာ်က့ဒီး နမ့ၢ်လီၢ်ကီၢ်ထံသဘျ့ကီၢ်သဘျ့ နမဲာ်ချံမ့ၢ်တထံၣ်နာ်က့ဒၣ်ဒီး ကနၣ်ထံကနၣ်ရီဂီၢ်တၢ်, အဃိဒီး ဒ်လဲၣ်ဒ်လဲၣ်ဂ့ၤန့ၣ်ဒီး ပဘါထုကဖၣ်ဒီးပသ့ၣ်နီၣ်လိာ်သးတၢ်ထုကဖၣ်န့ၣ်လီၤ. ပကညီဖိပတလၢတပှဲၤနီတဂၤဘၣ်, ပတၢ်ကမၣ်ဒီးပတၢ်ဂံၢ်ဆံးဘါစၢ်ဒုးကိးနီၢ်ဂၤဒဲးလီၤ. နာ်က့ဒီးတၢ်ဘၣ်ကမၣ်ဒုးယဆိကမိၣ်သး တၢ်နံၣ်တုၤလါတုၤဘျီဒုးကြၢးလၢ ပပဲာ်ထံနီၤဖးကဘၣ်ဒီးန့ၣ်လီၤ. အဃိဒီးလၢခံကတၢၢ်ပဆၢဂ့ၤဘၣ်က့ၤ တံၤတံၤသုးက့ယဲၢ် လၢဟ့ၣ်ပှၤတၢ်ဆၢကတီၢ် လၢပတဲသကိးဘၣ်တၢ် တၢ်ဆၢကတီၢ်ဟ့ၣ်သါပှၤဒ် နဃုအီၤတဘၣ်ညီညီဘၣ်နၤဧၢ, အဃိဒီးပစံးဘျုးနၤဒိၣ်မး, ပဆၢလၢနံၣ်ဖိဃီဖိ ပှၤလၢဘၣ်ထွဲဘၣ်ဃးဒီးနၤ နီၢ်ခိနီၢ်သး လၢပှၤကလုာ်လၢနီၢ်ခိနီၢ်သးခဲလၢာ်ခဲဆ့ ကအိၣ်မုာ်ဆိးပၢၤကိးနီၢ်ဂၤဒဲးန့ၣ်မ့ၢ် ယၤ ဖိၣ်ဃဲကီၢ်ချၢဒိၣ်တၢ်ဆၢဂ့ၤနၤလီၤ. ပဆၢဂ့ၤဆၢဝါက့ၤ ပပှၤကလုာ်ကီၢ်သူလ့ၤဖိမုၣ်ဖိခွါခဲလၢာ်ခဲဆ့ လၢကွၢ်လီၤယံၤလီၤဘူး ပနာ်သပှၢ်ကတၢၢ်လၢမုၢ်တနံၤ ပကထံၣ်လိာ်က့ၤသးလၢကီၢ်သူလ့ၤတၢ်သဘျ့နီၢ်ယၤတဘ့ၣ်ဃီဖီလာ် ပှဲၤဒီးတၢ်သူၣ်ခုသးခု တၢ်သူၣ်မံသးမုာ် တၢ်နးတၢ်မုၢ်လၢ် တၢ်တၢ်ကွံတမံၤဃီန့ၣ်မ့ၢ်ယၤဒီး တံၤတံၤသုးက့ယဲၢ် ပတၢ်ဆၢဂ့ၤသုလၢဟးထီၣ်ကတီၢ်ဒီးနၣ်ရံၣ်ဝဲန့ၣ်လီၤ. မ်ယွၤဆိၣ်ဂ့ၤက့ၤပကီၢ်သူလ့ၤဒီးဆိၣ်ဂ့ၤက့ၤကီၢ်အမဲရကၤန့ၣ်တက့ၢ်. တၢ်ဘျုး တၢ်ဘျုး တံၤသုးက့ယဲၢ်